ကစၢ်ဒိၣ်မးန့ၣ်လီၤ. နံၤညါအံၤ ပဝဲဒီနံၤညါ နပၢဆှၢပတၢ်အိၣ်မူတဂၤလၢပလီၢ်ကျဲသနၢၣ်စုာ်စုာ် လၢကီၢ်လါခီမ့ၢ်ဂီၤခီ ပာ်သးဘိပၢဆှၢပတၢ်အိၣ်မူ ဒီးပထံၣ်သးလၢ Zoom ပူၤ ပှဲၤဒီးတၢ်သဘျ့အဃိဒီး စံးဘျုးကစၢ်ဒိၣ်မးန့ၣ်လီၤ. တကးဘၣ်ပစံးဘျုးဘၣ်သရၣ်စံလါ လၢကဟ့ၣ်ခီဟ့ၣ်န့ၢ်ပှၤ စးကလုၢ်ကထါသ့ၣ်တဖၣ် ပၢ်ဧၢ နဖှူသးစီဆှံလၢ ပဝဲသ့ၣ်တဖၣ်ကဟံးန့ၢ်ဒီး ကဆိကမိၣ်ဆိၣ်ဂ့ၤခါဆူညါသ့အီၤန့ၣ် ဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. ပၢ်ပဃ့တၢ်လၢနၤလီၤ လၢတၢ်မၤလိတဘျီညါအံၤ internet line တၢ်ခဲလၢာ်ဘၣ်လၢဘၣ်စၢၤန့ၣ် ပဃ့ကညးနၤ နကတိစၢၤမၤစၢၤဘၣ်ပှၤန့ၣ်တက့ၢ်. နၣ်ရံၣ်အိၣ်လီၤတဲာ်သ့ၣ်တဖၣ်ပအါလၢ စးခီထံးမညီဆိၣ်ဂ့ၤမၤစၢၤပှၤတဂၤဘၣ်တဂၤ လၢခရံာ်မံၤအဃိ ဃ့တၢ်လၢနၤလီၤ. အၤမ့ၣ်. အၤမ့ၣ်. ဒီးတၢ်ဆၢကတီၢ်လၢသရၣ်စံစုပူၤနီၤ. ဂီၤလၢဂ့ၤကိးဂၤဒဲး လၢပသရၣ်ဒိၣ်ဖိထူမ့ၢ်ဂ့ၤ, အဝဲဒီးပသရၣ်မုၣ်ဒိၣ်စ့မ့ၢ်ယၤမ့ၢ်ဂ့ၤ, ပဝဲဒ်ပဂီၤဒ်ဂီၤလၢဂ့ၤ, ဒီးလၢပဖံဖံခုမ့ၢ်သရၣ်ကၠ့သ့ၣ်တဖၣ်, သုအိၣ်သရၣ်ဟါလၢအဂ့ၤ, မ့တမ့ၢ်နၤတသ့ၣ်ညါဘၣ်, မ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. ယက share screen ဘၣ်. မ့ၢ်တဂီၤညါအံၤန့ၣ် ပကမၤလိသကိးဒၣ် လံာ်စီဆှံ ဖဲမးသဲအဆၢဒိၣ် 14 အဆၢဖိ 23 တုၤလၢ 33, ဒီးပကထံၣ်ဘၣ်ဖဲန့ၣ်န့ၣ် တၢ်ဂ့ၢ်အံၤန့ၣ် ဘၣ်ဃးဒီး စီၤပ့းတရူးဟးဝဲဒၣ်လၢထံဖီခိၣ်. တနွံညါအံၤန့ၣ်န့ၣ် ယအိၣ်ဒီး meditation လၢ personal ဝံၤဒီး ယအိၣ်ဒီးဒိးန့ၢ်ဘၣ်တၢ်ဂံၢ်တၢ်ဘါဒိၣ်မး လၢလံာ်စီဆှံအဆၢဖိအံၤ, ဒီးယကဲဒီးဟ့ၣ်ခီဟ့ၣ်နီၤ ကမ့ၢ်စ့ၢ်ကီးဝဲဒၣ် ဒ်သိးဒီး reflection ဘၣ်သ့ၣ်သ့ၣ်ကလီ ယထိမ့ၢ်န့ၣ် ကလီဒ်သိးတၢ်စံၣ်တဲၤတဲလီၤ, တဘျီဃီကမ့ၢ်စ့ၢ်ကီးဝဲဒၣ်ပ educate ဝဲဒၣ်ပသးစ့ၢ်ကီးန့ၣ်လီၤ. တၢ်ဂ့ၢ်ခိၣ်တီမ့ၢ်ဝဲဒၣ် စီၤပ့းတရူးဟးလၢထံဖီခိၣ် လံာ်စီဆှံအဆၢဖိန့ၣ်န့ၣ် ညီနုၢ်န့ၣ် ယမ့ၢ်တဲတၢ်န့ၣ် မ့ၢ်တိုက်ဆိုင်န့ၣ် ယသူဝဲဒၣ်, နာ်က့ဒီးခဲအံၤယအဲၣ်ဒိးက့ၤ study က့ၤဝဲဒၣ် very detail နီၤ လီၤတံၢ်လီၤဆဲးဖိန့ၣ်လီၤ. တၢ်ဆိန့ၣ် ပကကွၢ်ဖဲမးသဲအဆၢဒိၣ် 14, တၢ်လၢလံာ်တၢ်သးခုကစီၣ်ဒ်ပသ့ၣ်ညါအိၣ်လွံၢ်ဘ့ၣ်, မးသဲ, မၤကူး, လူၤကၣ်ဒီးယိၤဟၣ်. မ့မ့ၢ်လၢမးသဲန့ၣ်န့ၣ် မ့ၢ်ပှၤယူဒၤဖိအနီၢ်ကစၢ်ဒၣ်ဝဲ ကွဲးဝဲဒၣ်ဆူပှၤယူဒၤဖိပှၤဖးတၣ်ဖိအအိၣ်, အဃိဒီး မ့ၢ်လံာ်တဘ့ၣ်လၢ very close ဒီးဘူးကတၢၢ်ဒီး ပှၤယူဒၤဖိအန့ဆၢၣ် အတၢ်ကွဲးအ style န့ၣ်, ဒီးပမ့ၢ်ထိၣ်သတြီၤဝဲဒၣ်ဒီး လံာ်လူၤကၣ်, လူၤကၣ်န့ၣ်မ့ၢ်ပှၤတၢ်ချၢ ခီပညီတမ့ၢ်ပှၤယူဒၤဖိဘၣ်, ပှၤတခီဘီမုၢ်ဖိလၢအမၤန့ၢ်က့ၤကစၢ်ယ့ၣ်ၡူးခရံာ်, ဒီးစီၤမးသဲအံၤန့ၣ်န့ၣ် အဝဲမ့ၢ်ဒၣ်ကစၢ်ခရံာ်တၢ်မၢဖိအကျါ, မ့မ့ၢ်လၢ လူၤကၣ်န့ၣ် ပှၤလၢတၢ်ချၢတဂၤ ခီဖျိစီၤပီလူးမၤန့ၢ်က့ၤတၢ်သးခုကစီၣ်, ပမ့ၢ်အတၢ်ကွဲးလီၤဆီမ့ၢ်နီၤ ယဒုးထံၣ်နၤလီၤ. နာ်က့ဒီးပမ့ၢ်ကွၢ်လၢစီၤမးသဲအံၤမ့ၢ်ပှၤလၢ ကစၢ်ယ့ၣ်ၡူးခရံာ်အပျဲၢ်အဘီၣ်ခိၣ်စၢၣ် ပှၤလၢအိၣ်ဒီး original sources ဘၣ်ဃးလၢကစၢ်ယ့ၣ်ၡူးခရံာ်အဂ့ၢ်အကျိၤ, ဒီးလၢအတၢ်ကွဲးသ့ၣ်တဖၣ်န့ၣ်န့ၣ် ညီနုၢ်န့ၣ်ဒ် ပကတဲဒ်သိးမ့ၢ်ဒၣ်ပှၤယူဒၤဖိအလိၤလိၤလီၤ. မ့ၢ်ဒၣ်ပှၤ Jewish ဖိသ့ၣ်တဖၣ်အဂီၢ်လီၤ. သနာ်က့ဒီး ပလဲၤမၤလိန့ၢ်စ့ၢ်ကီးဖဲန့ၣ် Jewish culture, Jewish style writing ဖိန့ၣ်လီၤ. ကဲပကွၢ်ဖဲ အဆၢဒိၣ် 14 အဆၢဖိ 1 တုၤလၢ 12 န့ၣ် ပကထံၣ်ဘၣ်လၢ စီၤယိၤဟၣ် ဘျၢတၢ်ယိၤဟၣ်အတၢ်သံ, ဖဲန့ၣ်ဘျၢတၢ်ယိၤဟၣ်အတၢ်သံဂ့ၤ ဘၣ်တၢ်ကွဲးအီၤဖဲန့ၣ်, ဒီး 13 ဒီး 14 န့ၣ် ပကထံၣ်ဘၣ်လၢဖဲဘျၢတၢ်ယိၤဟၣ်သံဝံၤလီၢ်ခံန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ဟးပျဲၢ်ကွံာ်အသး, အိၣ်သဒၢအသး, ဒီးလဲၤဝဲဒၣ်လၢ ဒီလီၢ်ကဘီဒီးလဲၤဝဲဒၣ်လၢတၢ်လီၢ်ဂၤတတီၤ, နာ်က့လဲၤတုၤဖဲန့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်န့ၣ် မၤဘျါတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးလီၤ. ဒီးဖဲန့ၣ်န့ၣ် ပထံၣ်ဘၣ်လၢပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် အဲၣ်ဒိးတီၣ်လီၤကစၢ်ယ့ၣ်ၡူးခရံာ်ဒ်မ့ၢ်ဝဲဒၣ် ဘျၢတၢ်ယိၤဟၣ်အလီၢ်, မ့ၢ်စ့ၢ်လၢသူၣ်လၢသး ပှၤလၢကဆှၢအီၤ ပှၤလၢကဘျၢအီၤထံ, ပှၤလၢကတီခိၣ်ရိၣ်မဲတအိၣ်လၢၤဘၣ်, ဒီးလၢဒ်သိးအဝဲသ့ၣ်အဂီၢ်န့ၣ်န့ၣ် တၢ်မုၢ်လၢ်လၢာ်ကွံာ်အဆၢကတီၢ်, တၢ်မုၢ်လၢ်တအိၣ်လၢၤအဆၢကတီၢ်, ဒီးကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ပှၤသးစၢ်ဖိလၢ ပကတဲလၢပကျိာ်ခဲအံၤန့ၣ် အမံၤဖိပာ်ထီၣ်သီသီ, ဒီးကဲလီၤက့ၤပှၤလၢ ပှၤစးလီၤသ့ၣ်ညါအီၤသီသီဖဲန့ၣ်န့ၣ် ပှၤယူဒၤဖိသ့ၣ်တဖၣ် အဲၣ်ဒိးတီၣ်လီၤကစၢ်ယ့ၣ်ၡူးခရံာ် ဒ်မ့ၢ်အစီၤပၤမ့ၢ်ဂ့ၤ, ဒ်မ့ၢ်တၢ်ဘူၣ်တၢ်ဘါအခိၣ်နၢ်မ့ၢ်ဂ့ၤ, ဒီးဒ်မ့ၢ်ပှၤလၢကဆှၢအီၤဆူတၢ်ဘူၣ်တၢ်ဘါ သူၣ်ဂ့ၢ်သးကျိၤသနာ်က့ဒီး ကစၢ်ယ့ၣ်ၡူးခရံာ်ထံၣ်ဝဲဒၣ်လၢ တမ့ၢ်တၢ်ဆၢထီၣ်လၢအဘၣ်ဘၣ်. ဒီးကစၢ်ယ့ၣ်ၡူးခရံာ်ဟးပျဲၢ်ကွံာ်သးဖဲန့ၣ်, သနာ်က့ဒီးကစၢ်ယ့ၣ်ၡူးခရံာ်ဟးပျဲၢ်ကွံာ်သးလၢအီၤ သနာ်က့ကစၢ်ယ့ၣ်ၡူးခရံာ်လဲၤမၤတၢ်သးခုကစီၣ်လၢပှၤတခီဘီမုၢ်ဖိအအိၣ်, ကမ့ၢ်ကစၢ်ယ့ၣ်ၡူးခရံာ်န့ၣ် ကိးတီၤဒဲးန့ၣ် မ့ၢ်ပှၤမၤတၢ်သးခုအတၢ်မၤ, ဒီးအိၣ်ဒီးတၢ်မၤဘျါဖဲန့ၣ် ဒိၣ်ဒိၣ်မုၢ်မုၢ်လီၤ. ဒီးပကထံၣ်ဘၣ်လၢအဆၢဒိၣ် 14 အဆၢဖိ 15 တုၤလၢ 22 န့ၣ်န့ၣ်, ကစၢ်ယ့ၣ်ၡူးခရံာ်လုၢ်အီၣ်ဝဲဒၣ်ပှၤဂီၢ်မုၢ်လၢကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်. ကစၢ်ယ့ၣ်ၡူးခရံာ်လုၢ်အီၣ်ဝဲဒၣ်ပှၤဂီၢ်မုၢ်ကိၣ်ယဲၢ်ဖျၢၣ်ညၣ်ခံဘ့ၣ်. အခီၣ်ထံးန့ၣ်န့ၣ် စီၤယိၤဟၣ်ဘျၢတၢ်သံ, ဒီးကစၢ်ယ့ၣ်ၡူးခရံာ်အိၣ်သဒၢသးသန့ၣ် က့ၤဒီးမၤဘျၢပှၤဆူးပှၤဆါ, ဝံၤဒီးန့ၣ်န့ၣ် ကစၢ်ယ့ၣ်ၡူးခရံာ်မၤတၢ်လီၤလးသၢတခါန့ၣ် ပကတဲလၢ မၤဘျါပှၤဆူးပှၤဆါ, ဒီးခံပတီၢ်တပတီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် မၤတၢ်လီၤလးလၢ ပှၤဂီၢ်မုၢ်အနီၢ်ခိအတၢ်မၤဘျါအဂီၢ် မၤဘျါဝံၤအသိးန့ၣ်န့ၣ် ပှၤဂီၢ်မုၢ်အနီၢ်ခိအတၢ်အီၣ်တၢ်အီအဂီၢ်စ့ၢ်ကီးန့ၣ်န့ၣ် ကစၢ်ယ့ၣ်ၡူးခရံာ်မၤတၢ်လီၤလး, မၤတၢ်လီၤလးလၢနီၢ်ခိတၢ်ဆူးတၢ်ဆါ, မၤတၢ်လီၤလးစ့ၢ်ကီးလၢနီၢ်ခိအတၢ်လိၣ်ဘၣ်လၢမ့ၢ်တၢ်အီၣ်တၢ်အီစ့ၢ်ကီးလီၤ. ဒီးကစၢ်ယ့ၣ်ၡူးခရံာ်အိၣ်ဝဲဒၣ်လၢ တၢ်သၣ်ဝံၤအဖီခိၣ် အိၣ်ဝဲဒၣ်လၢနီၢ်ခိတၢ်လိၣ်ဘၣ်အဖီခိၣ်အသိးန့ၣ်န့ၣ် အိၣ်ဝဲဒၣ်လၢတၢ်ဆူးတၢ်ဆါအဖီခိၣ်စ့ၢ်ကီးလီၤ. ဒီးတဝံၤဒံးဘၣ် ပမ့ၢ်ဆဲးပာ်ဖဲအဆၢဒိၣ် 14 အဆၢဖိ 23 တုၤလၢ 33 န့ၣ် ပကစၢ်ယ့ၣ်ၡူးခရံာ်ဟးလၢထံဖီခိၣ်, စီၤပ့းတရူးဟးဘၣ်ဒီးလၢထံဖီခိၣ်, ခီဖျိ ပကစၢ်ယ့ၣ်ၡူးခရံာ်မ့ၢ်ပှၤလၢအိၣ်ဝဲဒၣ်လၢန့ဆၢၣ်အဖီခိၣ်စ့ၢ်ကီးလီၤ. န့ဆၢၣ်အဖီခိၣ်စ့ၢ်ကီးလီၤ. အိၣ်ဒီးဖဲန့ၣ်န့ၣ် ပကထံၣ်ဘၣ်လၢစီၤပ့းတရူးအဂ့ၢ် 23 တုၤလၢ 33, ဒီးပမ့ၢ်ကွၢ်လၢ 34 တုၤလၢ 36 န့ၣ် ကစၢ်ယ့ၣ်ၡူးခရံာ် လဲၤမၤဘျါတၢ်လၢ တခီထံတခီကီၢ် လၢကီၢ်လၢကီၢ်က့းန့ရ့သးအပူၤလီၤ. ခီဖျိကစၢ်ယ့ၣ်ၡူးခရံာ်အိၣ်ဝဲဒၣ်လၢကလုာ်ဒူၣ်သ့ၣ်တဖၣ်အဖီခိၣ်လီၤ. တမ့ၢ်ထဲပှၤယူဒၤဖိဘၣ်, ပှၤယူဒၤဖိအချၢဃံကလုာ်ဂၤသ့ၣ်တဖၣ်စ့ၢ်ကီးန့ၣ်န့ၣ် အတၢ်ဆူးတၢ်ဆါအကျိန်စာသ့ၣ်တဖၣ်, ဒီးအမ့ၢ်သ့ၣ်အိၣ်ဒီး တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် ကယဲၢ်မ့ၢ်တၢ်ဆူးတၢ်ဆါလၢဟဲလၢကစၢ်ယ့ၣ်ၡူးခရံာ်န့ၣ် ဘျါကွံာ်ဝဲဒၣ်လီၤ. ဘျါလၢမနုၤလဲၣ် နမ့ၢ်က့ၤဖးန့ၣ်န့ၣ် လီၤနံၤ လီၤကမၢကမၣ် မ့ၢ်ဒၣ်လဲၤဃ့ဖီၣ်ကစၢ်ယ့ၣ်ၡူးခရံာ်အဆ့ကၤအနွံပူၤလီၤ. ဒီးကစၢ်ယ့ၣ်ၡူးခရံာ်အိၣ်ဒီးတၢ်စိတၢ်ကမီၤ လၢလၢပှဲၤပှဲၤအိၣ်လၢန့ဆၢၣ်အဖီခိၣ်တကးဘၣ်န့ၣ်န့ၣ် အဆ့ကၤအနွံဖိဒၣ်က့ၤန့ၣ် ကယဲၢ်မ့ၢ်ပှၤက့းန့ရ့သးဖိ လၢဘၣ်ဆူးဘၣ်ဆါတဂၤလၢ်လၢ်ဟဲဖီၣ်ဝဲန့ၣ် ဘျါကွံာ်ဝဲဒၣ်ခဲလၢာ်ခဲဆ့လီၤ. အဃိဒီးန့ၣ်န့ၣ် မးသဲ 14 န့ၣ်န့ၣ် ပမ့ၢ်ကွၢ်န့ၣ်န့ၣ် ပာ်ဖျါထီၣ်ကစၢ်ယ့ၣ်ၡူးခရံာ် အတၢ်ဆၢထီၣ်တဘၣ်တမၤတၢ်ဒံးဘၣ်. ခံခါတခါ တုၤမ့ၢ်လၢကစၢ်ယ့ၣ်ၡူးခရံာ်မၤတၢ်လံန့ၣ်န့ၣ် ကယဲၢ်မ့ၢ်တၢ်ဆူးတၢ်ဆါခဲလၢာ်ခဲဆ့န့ၣ် ကစၢ်ယ့ၣ်ၡူးခရံာ်မၤဘျါဝဲ, ဒီးနီၢ်ခိအတၢ်လိၣ်ဘၣ်လၢမ့ၢ်တၢ်အီၣ်တၢ်အီလၢတနံၤဘၣ်တနံၤ ကစၢ်ယ့ၣ်ၡူးခရံာ်မၤလၢပှဲၤဝဲ, ဝံၤဒီးကစၢ်ယ့ၣ်ၡူးခရံာ်အိၣ်လၢန့ဆၢၣ်အဖီခိၣ် ဟးလၢထံဖီခိၣ်, ဒီးအကတၢၢ်န့ၣ် ကစၢ်ယ့ၣ်ၡူးခရံာ်အိၣ်စ့ၢ်ကီးလၢ သးသမူဒီးတၢ်ဘၣ်တ့သ့ၣ်တဖၣ်အဖီခိၣ် ထဲအဆ့ကၤအနွံဖိဒၣ်က့ၤန့ၣ်န့ၣ် မၤဘျါဝဲဒၣ်တၢ်န့ၣ်လီၤ. အဃိဒီးန့ၣ် generally overall န့ၣ် မးသဲ 14 တဲပှၤဖဲန့ၣ်လီၤ. ဒီးခဲအံၤန့ၣ် ပကကွၢ်ဖဲဖုမုၢ်ကမးသဲအဆၢဒိၣ် 14 အဆၢဖိ 23 ဘၣ်ဃးတုၤလၢ 33 ပကကွၢ်တဆၢဖိတဆၢဖိန့ၣ်လီၤ. တုၤအပျၢ်ကွံာ်ပှၤဂီၢ်မုၢ်တဖၣ်န့ၣ်ဝံၤဒီး, လဲၤထီၣ်ဘါထုကဖၣ်တၢ်လၢကစၢၢ်တဖျၢၣ်အလိၤ, လၢတၢ်တဒၢန့ၣ်လီၤ. ဒီးတုၤမုၢ်ဟါလီၤဒီး အိၣ်ဝဲဖဲန့ၣ်တဂၤဃီလီၤ. တၢ်လၢအလီၤသးစဲဖဲအံၤတမံၤန့ၣ်န့ၣ် ကစၢ်ယ့ၣ်ၡူးခရံာ် အဆၢကတီၢ်ဘၣ်လၢဟ့ၣ်ပှၤဂီၢ်မုၢ်ဟ့ၣ်တၢ်ဆၢကတီၢ်, အဆၢကတီၢ်ဘၣ်လၢပျၢ်ပှၤဂီၢ်မုၢ် ပျၢ်ပှၤဂီၢ်မုၢ်လီၤ. အဝဲတဆိကမိၣ်ပှၤဂီၢ်မုၢ်, တ control ပှၤဂီၢ်မုၢ်, ဒီးတအိၣ်လၢ oversee ခဲလၢာ်ခဲဆ့ဘၣ်. ခီပညီန့ၣ် ပှၤဂီၢ်မုၢ်လၢဟဲလၢအအိၣ်န့ၣ် ဟ့ၣ်ဝဲ လွတ်လပ်ခွင့် freedom ကွၢ်လၢအ choice ဒၣ်ဝဲန့ၣ်လီၤ. ဒီးတၢ်လၢကစၢ်ယ့ၣ်ၡူးခရံာ်ပျၢ်ပှၤဂီၢ်မုၢ်စံးအါန့ၣ် ဖဲန့ၣ် ပကထံၣ်ဘၣ်န့ၣ် မ့ၢ်ဖးဖီခိၣ်န့ၣ် အဝဲလုၢ်အီၣ်ပှၤဂီၢ်မုၢ်လၢကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်, ဒီးဖဲန့ၣ်ဟ့ၣ်တၢ်ဆၢကတီၢ် သိၣ်က့ၤသီက့ၤတၢ် စံၣ်တဲၤတဲလီၤတၢ် မၤတၢ်လီၤလးဝံၤအလီၢ်ခံန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ပျဲပှၤဂီၢ်မုၢ်, ဒီးအဝဲန့ၣ်န့ၣ် မၤမနုၤလဲၣ်န့ၣ်န့ၣ် ဟံးန့ၢ်ဝဲဒၣ်တၢ်ဆၢကတီၢ်နၤ ဒီးတုၤမ့ၢ်လၢအပျၢ်ကွံာ်ပှၤဂီၢ်မုၢ်ဝံၤ, ဒီးယထံၣ်ဘၣ်လၢကစၢ်ယ့ၣ်ၡူးခရံာ်န့ၣ်န့ၣ် မၤတၢ်မၤတၢ် ဟံးန့ၢ်စ့ၢ်ကီးဝဲဒၣ်အကစၢ် personal time, ခီပညီတမ့ၢ်ထဲအိၣ်ဒီးပှၤဂီၢ်မုၢ်ထီဘိဒီးပှၤဂီၢ်မုၢ်ကဘၣ်ကဲထီၣ်န့ၢ်အ bodyguard ဘၣ်. မ့ၢ်တခီတသူအီၤပှၤဂီၢ်မုၢ်ဘၣ်, မ့ၢ်တခီပျဲလၢကမၤတၢ်လၢပှၤဂီၢ်မုၢ်အဂီၢ်, ယကဲတၢ်ကတိၤတဖျၢၣ်န့ၣ် တသူအီၤပှၤဂီၢ်မုၢ်ဘၣ်, မ့ၢ်တခီန့ၣ် ပျဲလၢကမၤစၢၤပှၤဂီၢ်မုၢ်လီၤ. ဒီးအဝဲပျၢ်ကွံာ်ပှၤဂီၢ်မုၢ်မနုၤလဲၣ်, လဲၤထီၣ်ဘါထုကဖၣ်တၢ်လၢကစၢၢ်အလိၤလီၤ. ပှၤမၤတၢ်သးခုကစီၣ်နၤယၤစ့ၢ်ကီး ပလီၤဘှံးလီၤတီၤလီၤ. ဖုမုၢ်ကပၢ်သရၣ်ဒိၣ် တဲဝဲဒၣ်လၢဘၣ်ဖံးဘၣ်မၤလီၤဘှံးလီၤတီၤလီၤ လၢသရိာ်လၢတၢ်ဘူၣ်သူၣ်ထီၣ်ဘှီထီၣ် လၢတၢ်သိးကသံၣ် ကလီၤဘှံးလီၤတီၤလီၤ. မ့ၢ်လီၤ. ပှၤလၢတမၤတၢ်န့ၣ်တလီၤဘှံးဘၣ်. ဒီးပှၤလၢတမၤတၢ်န့ၣ် တမၤတၢ်ကမၣ်စ့ၢ်ကီးဘၣ်. ဒီးပှၤလၢတမၤတၢ်ကမၣ်န့ၣ် တၢ်မူတဒိၣ်ထီၣ်ထီထီၣ်စ့ၢ်ကီးဘၣ်. အဃိဒီးပမၤတၢ်အါဒုကကမၣ်, နာ်က့ဒီးပမၤတၢ်အါပကလီၤဘှံး, နာ်က့ပမၤတၢ်အါအဃိဒီးပဒိၣ်ထီၣ်နၤ. နာ်က့လၢတၢ်မၤအပူၤန့ၣ် ကစၢ်ယ့ၣ်ၡူးခရံာ်စ့ၢ်ကီး မၤဝဲမုၢ်ဆါဆါမုၢ်နၤနၤ လၢပီၣ်လဲၣ်နံၤ လၢကစၢၢ်ခိၣ် လၢကၢၢ်နံၤ ဒီဒူၣ် တုၤလၢပီၣ်လဲၣ်သးကုၢ်ဘၣ်ဒၣ် ကစၢ်ယ့ၣ်ၡူးခရံာ်မၤတၢ်လီၤ. နာ်က့ဒီးကစၢ်ယ့ၣ်ၡူးခရံာ် အတၢ်ခူသူၣ်လၢအမၤနၢၤတၢ်န့ၣ် မနုၤလဲၣ်န့ၣ်န့ၣ် အဝဲတမံၤန့ၣ် အိၣ်ယံၤသးဒီးပှၤဂီၢ်မုၢ်, အိၣ်ယံၤသးဒီးဟီၣ်ခိၣ်တၢ်ထုးဃၢ, အိၣ်ယံၤသးဒီးပှၤလၢ negative သ့ၣ်တဖၣ်, ဒီးကစၢ်ယ့ၣ်ၡူးခရံာ်မၤမနုၤလဲၣ်န့ၣ် လဲၤထီၣ်ဘါထုကဖၣ်တၢ်လၢကစၢၢ်အလိၤလီၤ. ခီပညီဟံးန့ၢ်တၢ်ဆၢကတီၢ်ဒီး ပၢ်ကစၢ်ယွၤ, ဟံးန့ၢ်ဝဲဒၣ်နီၢ်သးအတၢ်ဒိၣ်ထူၣ်ခိၣ်ပှဲၤ တၢ်ဒိၣ်ထီၣ်ထီထီၣ်လၢကစၢ်ယွၤန့ၣ် ပကထံၣ်ဘၣ်လၢတချုးမၤတၢ်သးခုကစီၣ်ဒံးဘၣ်န့ၣ်န့ၣ် prepare ဂၤသးအသီ 40 အနၤ 40, ဝံၤဒီးလၢတၢ်သးခုကစီၣ်အပူၤစ့ၢ်ကီးန့ၣ်န့ၣ် တၢ်သးခုကစီၣ်အတၢ်ဂုၤထီၣ်ပသီထီၣ်အဂီၢ်န့ၣ် အဝဲအိၣ်ဒီးတၢ်ထုကဖၣ်ပာ်စီဆှံသးလၢထီၣ်လၢကစၢၢ်ခိၣ်, ဒီးပမ့ၢ်ကွၢ်လၢတချုးသံဟါဒၣ်က့ၤန့ၣ်န့ၣ် တချုးတၢ်ဖီၣ်ဟါဒၣ်က့ၤန့ၣ် ကစၢ်ယ့ၣ်ၡူးခရံာ်မၤတၢ်တမံၤဃီအံၤလီၤ. အဃိဒီးပမၤလိန့ၢ်ဝဲဒၣ်လၢ personal relaxation, family time, ဒီးတၢ်ဟံးတၢ်ဆၢကတီၢ်ဒီးကစၢ်ယွၤလၢတၢ်မၤတၢ်သးခုကစီၣ်အပူၤ, လၢတၢ်ဘှ့ၣ်တၢ်ဘှီၣ်, ခီပညီပာ်တီၢ်ကွံာ်ပတၢ်မၤ, ပာ်တီၢ်ကွံာ်ပတၢ်ဖံးတၢ်မၤ, မူဒါ, ဒီးပဟံးတၢ်ဆၢကတီၢ်လၢကစၢ်ယွၤ very personally, လၢ practically, ပလဲၤထီၣ်ဝဲဒၣ်လၢတၢ်လီၢ်ဘှ့ၣ်တၢ်ဘှီၣ်တတီၤတီၤ မ့မ့ၢ်ကစၢ်ယ့ၣ်ၡူးခရံာ်အတၢ်ခူသူၣ်လၢဒိးန့ၢ်ပှၤလီၤ. ဒီးလဲၤဖဲလဲၣ် လဲၤလၢတၢ်သဒၢလီၢ်လီၤ. လဲၤလၢတၢ်ဘှ့ၣ်တၢ်ဘှီၣ်လၢတၢ်သဒၢလီၢ်. ခီပညီတၢ်သဒၢန့ၣ်တဲဝဲဒၣ်လံ, ပၢ်ကစၢ်ယွၤန့ၣ်ထံၣ်ပတၢ်အိၣ်ခူသူၣ်ခဲလၢာ်လီၤ. အိၣ်လၢပအိၣ်လၢတၢ်သဒၢဒၣ်က့ၤ ကစၢ်ယွၤထံၣ်ပှၤလီၤ. အဃိဒီးကစၢ်ယ့ၣ်ၡူးခရံာ်ဒိးန့ၢ်ပှၤဒိတၢ်လၢပတၢ်ဖံးတၢ်မၤထဲလဲၣ်ဒၣ်က့ၤန့ၣ် ပကြၢးအိၣ်ဒီးတၢ်သဒၢလီၢ်လၢ ပက communicate ပကရ့လိာ်သးဒီးကစၢ်ယွၤ, ပကစဲဘူးဒီးကစၢ်ယွၤအါထီၣ်. ဘၣ်ဆၣ်နမ့ၢ်အိၣ်လၢတၢ်သဒၢလီၢ်မးန့ၣ်န့ၣ် ယွၤန့ၣ်ကတိၤတၢ်ဒီးနၤဒီးနနၢ်ဟူဘၣ်ဝဲဒၣ်ပျီပျီရှဲရှဲလီၤ. ပမ့ၢ်အိၣ်လၢပှၤဂီၢ်မုၢ်အကျါတၢ်သီၣ်တၢ်သဲဒီးပကနၢ်ဟူပှၤဂီၢ်မုၢ်အကလုၢ်, နာ်က့ဒီးပမ့ၢ်ပာ်တီၢ်ကွံာ်ပှၤဂီၢ်မုၢ်, ပမ့ၢ်ဟ့ၣ်ယွၤလၢတၢ်ဆၢကတီၢ်လၢတၢ်ထုကဖၣ်, ဒီးလၢတၢ်ဘှ့ၣ်တၢ်ဘှီၣ်လၢတၢ်သဒၢလီၢ်န့ၣ် ပကမၤန့ၢ်ဘၣ်ဝဲဒၣ် ကစၢ်ယွၤအ message လီၤတံၢ်လီၤဆဲးဖဲန့ၣ်လီၤ. စီၤမိၤၡ့န့ၣ်န့ၣ် အနံၤ 40 အနၤ 40 လၢတၢ်ဘှ့ၣ်တၢ်ဘှီၣ်လၢကစၢၢ်ဒီခိၣ်န့ၣ်န့ၣ် လဲၤဒီးဟဲက့ၤလီၤစိာ်ဝဲဒၣ်တၢ်မၤလိာ်, အန့ၣ်မ့ၢ်ဟံးန့ၢ်ဝဲဒၣ်တၢ်သဒၢတၢ်ဘှ့ၣ်တၢ်ဘှီၣ်လၢကရ့လိာ်သးဒီးကစၢ်ယွၤ, ဒီးပထံၣ်ဘၣ်လၢ ကစၢ်ယ့ၣ်ၡူးခရံာ်အိၣ်ဖဲန့ၣ်န့ၣ် တမ့ၢ်တကစီၣ်ဃီဘၣ်, တုၤလၢမုၢ်ဟါ, ခီပညီဟံးန့ၢ်ကစၢ်ယွၤ ဟံးန့ၢ်တၢ်ရ့လိာ်သးဒီးကစၢ်ယွၤလၢမုၢ်ဂီၤ, တုၤလၢမုၢ်ဟါ, ဟံးန့ၢ်ကစၢ် တၢ်ရ့လိာ်သး communication ဒီးကစၢ်ယွၤတုၤလၢမုၢ်ဟါန့ၣ်လီၤ. ဒီးအိၣ်ဝဲဖဲန့ၣ်တဂၤဃီလီၤ. တပျဲအပျဲၢ်အဘီၣ်လၢအဘူးကတၢၢ် serve အီၤဘၣ်, တလိၣ်အပျဲၢ်အဘီၣ်မၤစၢၤအီၤဘၣ်, မ့ၢ်တခီန့ၣ် ဟံးန့ၢ်က့ၤတၢ်ဂံၢ်တၢ်ဘါ, ဒီးတမၤပ့ၢ်ပါပှၤအဂၤစ့ၢ်ကီးဘၣ်, တမၤတံာ်တာ်ပှၤအဂၤစ့ၢ်ကီးဘၣ်, အဝဲ personally ဒီးကစၢ်ယွၤန့ၣ်န့ၣ် ဟံးန့ၢ်ဝဲဒၣ်တၢ်ရ့လိာ်ဘၣ်ထွဲဖဲန့ၣ်လီၤ. အဃိဒီးပမၤလိန့ၢ်ဖဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ် လၢတၢ်လီၤဘှံးလီၤတီၤတၢ်ဖံးတၢ်မၤအါဒဲထဲလဲၣ်ထဲလဲၣ်ဒၣ်က့ၤ, လၢတၢ်သီၣ်တၢ်သဲ လၢန့ၣ်တကပၤပှၤဃုအီၤလၢပှၤကတီၢ်လီၤလၢစီၤပၤ, လၢတကပၤဒီးပှၤလိၣ်ဘၣ်အီၤ လၢတၢ်ဘၢၣ်စၢၤခံခါသၢခါဘၢၣ်စၢၤန့ၣ်န့ၣ် ကစၢ်ယ့ၣ်ၡူးခရံာ် keep silence, အိၣ်ဘှံးအိၣ်ဘှီၣ် ဒီးဟံးန့ၢ်တၢ်ဆၢကတီၢ်ဒီးကစၢ်ယွၤလၢတၢ်ဘှ့ၣ်တၢ်ဘှီၣ် လၢတၢ်သဒၢလီၢ် မုၢ်ဂီၤတုၤလၢမုၢ်ဟါ ဒီးတဂၤဃီဒီးကစၢ်ယွၤဖဲန့ၣ်လီၤ. အဃိဒီး ပကလီၤဘှံးလီၤတီၤလၢပတၢ်သးခုကစီၣ်, ပကလီၤဘှံးလီၤတီၤလၢပတၢ်လုၢ်အီၣ်သးသမူလီၤ. နာ်က့ဒီး သးပ့ၤနီၣ်တဂ့ၤ the power of silence, အန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်သိၣ်လိပှၤဖဲအံၤန့ၣ်လီၤ. ကဲ ပကလဲၤဆူအဆၢဖိ 24, ဒီးကဘီန့ၣ်အိၣ်လံလၢပီၣ်လဲၣ်အသးကံၢ်ပူၤလံ, ဒီးဟူးဘၣ်ဝဲလၢလပီးတဖၣ်လီၤ. အဂ့ၢ်ဒ်အံၤ, ကလံၤတလိၤဘၣ်. ဖဲန့ၣ်န့ၣ် ယအဲၣ်ဒိးဒုးထံၣ်နၤလၢမနုၤလဲၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်န့ၣ် ဖဲမုၢ်ကၢၢ်န့ၣ်လီၤဖးလံ. ကစၢ်ယ့ၣ်ၡူးခရံာ်မၢအပျဲၢ်အဘီၣ်ဒီးလီၤကဘီလဲၤလၢ ဒီးလီၤကဘီလဲၤလၢပီၣ်လဲၣ်ပူၤလီၤ. ကလဲၤဖဲလဲၣ်တတဲဘၣ်, ဒီးတမၤလိာ်စ့ၢ်ကီးအပျဲၢ်အဘီၣ်လၢကဘၣ်လဲၤဖဲန့ၣ်ဘၣ်, အဝဲဒၣ်လဲၤထီၣ်လၢကစၢၢ်ဒီခိၣ်လံ. ဒီးပကထံၣ်ဘၣ်လၢဖဲကစၢ်ယ့ၣ်ၡူးခရံာ်တအိၣ်ဒီးအပျဲၢ်အဘီၣ်အဆၢကတီၢ်, ဖဲကစၢ်ယ့ၣ်ၡူးခရံာ်တအိၣ်ဒီးအီၤဘူးဘူးတံၢ်တံၢ်အဆၢကတီၢ် တၢ်မၤသးဖဲလီၤ. ပကထံၣ်ဘၣ်လၢ ဒီးကဘီန့ၣ်အိၣ်လၢပီၣ်လဲၣ်အသးကံၢ်ပူၤလီၤ. စိၤလၢညါန့ၣ် ကဘီန့ၣ်တအိၣ်ဒီးစဲး, တအိၣ်ဒီးသံလၢအ့ၣ်မၠီၣ်ဘၣ်. အိၣ်ဒၣ်ပှၤဝၤလၢၤဝဲစု မ့တမ့ၢ်န့ၣ် ပှၤဒီကလုာ်လၢတၢ်ကံးညာ်ဖးလဲၢ်ဒီးပှၤလဲၤတၢ်လီၤ. အဃိဒီးဖဲအံၤန့ၣ် တုၤလၢကစၢ်ယ့ၣ်ၡူးခရံာ်တအိၣ်ဒီးအီၤန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် လဲၤတုၤဖဲလဲၣ်တသ့ၣ်ညါဘၣ်, တၢ်လၢအသ့ၣ်ညါတမံၤန့ၣ် အိၣ်လၢပီၣ်လဲၣ်အသးကံၢ်ပူၤလံ. ခီပညီန့ၣ်န့ၣ် အိၣ်ဝဲဒၣ်လၢတၢ်ကိၢ်တၢ်ဂီၤအသးကံၢ်ပူၤ, အိၣ်ဝဲဒၣ်လၢ တၢ်လီၤဘၣ်ယိၣ်အသးကံၢ်ပူၤ, အိၣ်ဝဲဒၣ်လၢ တၢ်ကဲမမ့ၢ်လဲၤမမ့ၢ် စုတတုၤခီၣ်တတုၤအသးကံၢ်ပူၤလံ. ဒီးတဲဝဲဒၣ်လၢခံမံၤတမံၤန့ၣ် ကစၢ်ယ့ၣ်ၡူးခရံာ်တအိၣ်ဒီးအီၤလီၢ်ခံန့ၣ်န့ၣ် ကဘီန့ၣ်ဟူးဝးလၢလပီတဖၣ်လီၤ. တၢ်လၢအမၤဟူးဝးလပီ, တၢ်လၢတဒုးအိၣ်ဂၢၢ်ကဘီ, တၢ်လၢအကျဲးစၢးမၤလီၤပှီၢ်ကဘီ, တၢ်လၢကဲထီၣ်ယူၢ်လီၤကွံာ်ကဘီ, ဟဲမၤဟူးဝးဝဲမ့ၢ်သ့ၣ်အပျဲၢ်အဘီၣ်သ့ၣ်တဖၣ်လီၤ. ဖဲကစၢ်ယ့ၣ်ၡူးခရံာ်တအိၣ်ဒီးအဆၢကတီၢ် အဂ့ၢ်ဒ်အံၤ, ကလံၤတလိၤဘၣ်. သၢမံၤတမံၤ, ဖ ကစၢ်ယ့ၣ်ၡူးခရံာ်တအိၣ်ဒီးန့ၣ်န့ၣ် ကဘၣ်လဲၤတၢ်ဆူလဲၣ်အ direction တအိၣ်လၢၤဘၣ်. တၢ်လၢကဆှၢအီၤလၢမ့ၢ်ကလံၤကျိၤစ့ၢ်ကီးတအိၣ်လၢၤဘၣ်. ဖဲကစၢ်ယ့ၣ်ၡူးခရံာ်တအိၣ်ဒီးအဆၢကတီၢ်, ဒီးကဘၣ်လဲၤဝဲဖဲလဲၣ်စ့ၢ်ကီးတသ့ၣ်ညါဝဲလၢၤဘၣ်. အဃိဒီးဖဲန့ၣ်န့ၣ် ပတၢ်မၤတၢ်သးခုကစီၣ်မ့ၢ်ဂ့ၤ, ပတၢ်အိၣ်မူလၢပှၤတဝၢအပူၤမ့ၢ်ဂ့ၤ, ခရံာ် ပစူၢ်က့ၤနာ်က့ၤမတၤမတၤလဲၣ်ဒီးပသ့ၣ်ညါလီၤ. နာ်က့ဒီး လၢပတၢ်လဲၤအံၤန့ၣ်န့ၣ် ကစၢ်ယ့ၣ်ၡူးခရံာ်မ့ၢ်တအိၣ်ဘၣ်ဖုးလၢပသိးပကျါ, ပကလီၤဒ်သိးဒီးကဘီဖိတဘ့ၣ်အိၣ်လၢပီၣ်လဲၣ်ဖးလဲၢ်အသးကံၢ်ပူၤလီၤ. ဖဲကစၢ်ယ့ၣ်ၡူးခရံာ်မ့ၢ်တအိၣ်ဒီးပှၤန့ၣ်န့ၣ် ကလံၤလပီလၢတၢ်ကပိာ်တၢ်ကပၤခဲ မၤဟူးဝးဆဲးစိာ်ပှၤ, မၤဟူးဝးဆဲးစိာ်ပတၢ်စူၢ်တၢ်နာ်, မၤဟူးဝးဆဲးစိာ်ပတၢ်ဖံးတၢ်မၤ, မၤဟူးဝးဆဲးစိာ်ပဖီတၢၣ်, မၤဟူးဝးဆဲးစိာ်ပတၢ် comfort zone သ့စ့ၢ်ကီးဝဲဒၣ်လီၤ. ဖဲကစၢ်ယ့ၣ်ၡူးခရံာ်တအိၣ်န့ၣ်န့ၣ် ကလံၤတလိၤဘၣ်, ပ direction တအိၣ်လၢၤဘၣ်, ပကဘၣ်လဲၤဆူလဲၣ်စ့ၢ်ကီး ပလဲၤတသ့လၢၤဘၣ်ဝဲဒၣ်စ့ၢ်ကီးလီၤ. ဒီးန့ၣ်မ့ၢ်တၢ်တခါလၢ personally သ့မၤလိန့ၢ်ဝဲဒၣ်တၢ်ဂံၢ်တၢ်ဘါ, ယမၤန့ၢ်ဘၣ်ဝဲဒၣ် တၢ်လၢကစၢ်ဒုးထံၣ်ပှၤဖဲအံၤစ့ၢ်ကီးလီၤ. ဒီးကစၢ်ယ့ၣ်ၡူးခရံာ်တအိၣ်ကဘီ အတၢ်လဲၤအိၣ်လၢတၢ်ခံးကျါ လၢတၢ်ကံၢ်သူလၢပီၣ်လဲၣ်သးကံၢ်ပူၤလၢ ကစၢ်ယ့ၣ်ၡူးခရံာ်မ့ၢ်တအိၣ်ကဘီန့ၣ်န့ၣ် အိၣ်ဂၢၢ်တသ့ဘၣ် ကဘၣ်ဟူးဂဲၤဝဲဒၣ်လီၤ. လၢတၢ်ဘၣ်ယိၣ်ဘၣ်ဘီပူၤ ကစၢ်ယ့ၣ်ၡူးခရံာ်မ့ၢ်တအိၣ်ကဘီပူၤန့ၣ် အ direction တအိၣ်စ့ၢ်ကီးလၢၤဘၣ်. အန့ၣ်ဖဲအဆၢဖိ 24 န့ၣ်န့ၣ် ပထံၣ်ဘၣ်ဝဲဒၣ်ဖဲန့ၣ်လီၤ. အခဲအံၤဒ်အပျဲၢ်အဘီၣ်သ့ၣ်တဖၣ်အိၣ်လၢကဘီပူၤ ကစၢ်ယ့ၣ်ၡူးခရံာ်လၢကစၢၢ်ဒီခိၣ် အပျဲၢ်အဘီၣ်အိၣ်လၢကဘီပူၤ ခီပညီ ပှၤခံဂၤန့ၣ်န့ၣ် အိၣ်ယုၢ်လီၤသးအဆၢကတီၢ် တၢ်လၢမၤသးဒီးကစၢ်ယ့ၣ်ၡူးခရံာ်မုာ်ဒိၣ်မးလီၤ. ရ့လိာ်သးဒီးပၢ်ကစၢ်ယွၤ လၢအပျဲၢ်အဘီၣ်တကပၤန့ၣ်န့ၣ် တမုာ်ဘၣ်. အိၣ်ဒီးတၢ်ပျံၤတၢ်ဖုး အိၣ်ဒီးတၢ်တဂၢၢ်တကျၢၤ အိၣ်ဒီးတၢ် direction တအိၣ် တၢ်လဲၤဖဲလဲၣ် အတၢ်မုၢ်လၢ်တအိၣ်စ့ၢ်ကီး. ခီပညီ ဖဲန့ၣ်န့ၣ် ခံခါန့ၣ် very opposite လီၤ ကဲထီၣ်သးခံကပၤ. ကဲ ပကလဲၤဆူအဆၢဖိ 25, ဒီးတၢ်ပၢတၢ်လၢမုၢ်နၤလွံၢ်တီၤတတီၤန့ၣ် ယ့ၣ်ၡူးလဲၤဆူအိၣ်, ဒီးဟးဝဲလၢပီၣ်လဲၣ်အဖီခိၣ်လီၤ. တၢ်လၢတနံၤန့ၣ်န့ၣ် အိၣ်ဝဲဒၣ် 12 နၣ်ရံၣ်, တနၤန့ၣ် 12 နၣ်ရံၣ်, ခဲလၢာ်န့ၣ် 24 နၣ်ရံၣ်. ဒီးလၢတနံၤန့ၣ်န့ၣ် အိၣ်ဝဲဒၣ်လွံၢ်တီၤအသိးန့ၣ် တနၤစ့ၢ်ကီးအိၣ်ဝဲဒၣ်လွံၢ်တီၤ. ဒီးခဲဂီၤခီ 6 နၣ်ရံၣ် တုၤလၢ 9 နၣ်ရံၣ်, ဒီး 9 နၣ်ရံၣ်တုၤလၢ 12 နၣ်ရံၣ်, 12 နၣ်ရံၣ်တုၤလၢ 3 နၣ်ရံၣ်, 3 နၣ်ရံၣ်တုၤလၢဟါခီ 6 နၣ်ရံၣ်, ခီပညီ အန့ၣ်လွံၢ်တီၤ. ဒ်သိးန့ၣ် မနၤခီစ့ၢ်ကီး ဟါခီ 6 နၣ်ရံၣ်တုၤလၢ 9 နၣ်ရံၣ်န့ၣ် ဟါခီ ပကိးလၢဟါခီ, 9 နၣ်ရံၣ်တုၤလၢ 12 နၣ်ရံၣ် ပကိးလၢမနၤ, 12 နၣ်ရံၣ်တုၤလၢ 3 နၣ်ရံၣ် ပကိးလၢဖးဖီမုၢ်, ဒီး 3 နၣ်ရံၣ်တုၤလၢ ဂီၤခီ ဂီၤထီၣ်သီ 6 နၣ်ရံၣ် ပကိးလၢတကွၢ်မုၢ်. အဃိခဲစ့ၢ်ကီး လွံၢ်တီၤတတီၤစ့ၢ်န့ၣ် ကမ့ၢ်ဝဲဒၣ်လၢ မုၢ်ခံးဒ်ယီၤဒီးမုၢ်ဒ်ကဝါထီၣ်ဆၢကတီၢ်, ဖဲအဆၢကတီၢ်န့ၣ်န့ၣ် ပကွၢ်လိာ်သးတဖျါရှဲရှဲလဲလဲအဆၢကတီၢ်, ဒီးပီၣ်လဲၣ်ပူၤန့ၣ် ကအိၣ်ဒီးတၢ်ကသွံသ့ၣ်တဖၣ်အဆၢကတီၢ်, ဖဲအပျဲၢ်အဘီၣ်သ့ၣ်တဖၣ် ဒီတနၢ်မံတန့ၢ်မံတချုးအဆၢကတီၢ်, လီၤဘှံးလီၤတီၤအဆၢကတီၢ် ကစၢ်ယ့ၣ်ၡူးခရံာ်န့ၣ်န့ၣ် ဟဲက့ၤဆူအပျဲၢ်အဘီၣ်အအိၣ်လီၤ. ဖဲန့ၣ်ဒုးထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ်န့ၣ် တသးပ့ၤနီၣ်အပျဲၢ်အဘီၣ်လၢအိၣ်လၢပီၣ်လဲၣ်သးကံၢ်ပူၤဘၣ်. ဒီးအဝဲအိၣ်လၢပီၣ်လဲၣ်သးကံၢ်ပူၤန့ၣ် ဖဲလဲၣ်တတီၤလဲၣ် တအိၣ်ဒီး GPS သနာ်က့ဒီး ကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်လၢအိၣ်ဒီးအစိကမီၤလၢန့ဆၢၣ်ဖီခိၣ်, ဒီးဟဲရၤဆူအပျဲၢ်အဘီၣ်အအိၣ်လၢထံဖီခိၣ်လီၤ. အဃိဒီးပထံၣ်ဘၣ်လၢဖဲန့ၣ်န့ၣ် မုၢ်နၤဒ်ယိာ်ထီၣ်ပာ်ဖျါလၢမုၢ်ဒ်ကဝါထီၣ်လီၤ. အပျဲၢ်အဘီၣ်သ့ၣ်တဖၣ် ဘၣ်နဘၢလၢဝဲဒၣ်လၢကလံၤလပီဒီတနၤညါထဲလဲၣ်သနာ်က့ဒီး မ့ၢ်တၢ်ဆၢကတီၢ်လၢဘူးထီၣ်လၢမုၢ်ကဝါ, ဒီးဖဲအမ့ၢ်သ့ၣ် အိၣ်ဒီးတၢ်လီၤဘှံးလီၤတီၤဆၢကတီၢ် ကစၢ်ယ့ၣ်ၡူးခရံာ်ဟဲဆူအအိၣ်လီၤ. ခီပညီကစၢ်တသးပ့ၤနီၣ်အပျဲၢ်အဘီၣ်ဘၣ်. ကစၢ်တလဲၤသဒၣ်အပျဲၢ်အဘီၣ်ဘၣ်. အပျဲၢ်အဘီၣ်အိၣ်လၢတၢ်နးတၢ်ဖှီၣ်ဒ်လဲၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်တသးပ့ၤနီၣ်ဘၣ်. ဒီးဖဲအိၣ်တၢ်လီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်ဟဲဝဲဒၣ်ဆူအအိၣ်လီၤ. အပျဲၢ်အဘီၣ်သ့ၣ်တဖၣ်အိၣ်ဒ်လဲၣ် မၤဒ်လဲၣ် မၤမနုၤလဲၣ် ကစၢ်ယ့ၣ်ၡူးခရံာ်အိၣ်ဒီးတၢ်ပာ်သူၣ်ပာ်သးလၢအဖီခိၣ် ကစၢ်ယ့ၣ်ၡူးခရံာ်လဲၤဆူအအိၣ်လီၤ. အမ့ၢ်သ့ၣ်ကမ့ၢ်တၢ်ဒ်လဲၣ် ကစၢ်ယ့ၣ်ၡူးခရံာ်လဲၤဆူအိၣ်တီအတုၤန့ၣ်လီၤ. ဒီးဆူမဲာ်ညါတမံၤန့ၣ် ကစၢ်ယ့ၣ်ၡူးခရံာ်အတၢ်လဲၤအီၤန့ၣ်န့ၣ် လဲၤဝဲဒၣ်လၢန့ဆၢၣ်အဖီခိၣ်, ဟးဝဲဒၣ်လၢပီၣ်လဲၣ်အဖီခိၣ်လီၤ. အဃိဒီးတၢ်တမံၤဖဲန့ၣ်ပာ်ဖျါထီၣ်လၢကစၢ်ယ့ၣ်ၡူးခရံာ်အတၢ်ဆၢကတီၢ်န့ၣ်န့ၣ် တစဲးခံနီတဘျီဘၣ်. ခံခါတခါ ဖဲအပျဲၢ်အဘီၣ်အိၣ်လီၢ်န့ၣ် ကစၢ်ယ့ၣ်ၡူးခရံာ်ကလဲၤဝဲတီအတုၤလီၤ. သၢခါတခါန့ၣ် ပမၤလိန့ၢ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် အိၣ်လၢန့ဆၢၣ်အဖီခိၣ်လီၤ. တၢ်မနုၤမးဖီၣ်ဃာ်အီၤတသ့ဘၣ်, တၢ်ဆၢကတီၢ်ဖီၣ်ဃာ်အီၤတသ့ဘၣ်, ဒီးတၢ်အိၣ်သးဖီၣ်ဃာ်အီၤတသ့ဘၣ်, န့ဆၢၣ်အတၢ်မ့ၢ်တၢ်တီလၢမ့ၢ်ထံဒီးကလံၤစ့ၢ်ကီးန့ၣ်န့ၣ် ဖီၣ်ဂၢၢ်ဃာ်အီၤတသ့ဘၣ်. အန့ၣ်ပာ်ဖျါလၢကစၢ်ယ့ၣ်ၡူးခရံာ်အတၢ်မ့ၢ်တၢ်, ဒီးကစၢ်ယ့ၣ်ၡူးခရံာ်အတၢ်သူၣ်အိၣ်သးအိၣ်, ဒီးကစၢ်ယ့ၣ်ၡူးခရံာ်အတၢ်စိတၢ်ကမီၤ လၢအိၣ်ဖျါဝဲဒၣ်ဖဲမးသဲ 14:25 အပူၤန့ၣ်လီၤ. ကဲပကွၢ်ဒီးဆူ 26, ဒီးတုၤအပျဲၢ်အဘီၣ်ထံးအဟးဝဲလၢပီၣ်လဲၣ်အဖီခိၣ်, ဒီးအသူၣ်ကိၢ်သးဂီၤ, ဒီးစံးဝဲဒၣ်, မ့ၢ်ပှၤတဃၣ်လီၤ. ဒီးမ့ၢ်သူၣ်ပျံၤသးဖံးတၢ်, ဒီးကိးပသူထီၣ်ဝဲလီၤ. အပျဲၢ်အဘီၣ်သ့ၣ်တဖၣ် မ့ၢ်ပှၤလၢပိာ်ကစၢ်ယ့ၣ်ၡူးခရံာ်ခံဘူးဘူးတံၢ်တံၢ်လီၤ. နာ်က့တသ့ၣ်ညါကစၢ်ယ့ၣ်ၡူးခရံာ်ဘၣ်. ကွၢ်နီၣ်အကစၢ်တဘၣ်ဘၣ်. ကွၢ်နီၣ်ဝဲဒၣ်အသရၣ်တဘၣ်ဘၣ်. လီၤသးအုးဒိၣ်မးလီၤ. မ့ၢ်ပှၤလၢပိာ်ခရံာ်အခံလၢအတၢ်တိာ်မနုၤလဲၣ်တသ့ၣ်ညါဘၣ်. မ့ၢ်ပှၤလၢပိာ်ခရံာ်အခံလၢအတၢ်မုၢ်လၢ်ဒ်လဲၣ်ပဒွးတဘၣ်ဘၣ်. အကစၢ်ယ့ၣ်ၡူးခရံာ်အကစၢ်ဒၣ်ဝဲန့ၣ် ကွၢ်နီၣ်ဝဲတဘၣ်ဘၣ်. တုၤမ့ၢ်လၢအပျဲၢ်အဘီၣ်ထံးဝဲလၢ အဟးလၢပီၣ်လဲၣ်အဖီခိၣ်, ဝဲလၢအဂီၢ်န့ၣ်မ့ၢ်တၢ်လီၤကမၢကမၣ်လီၤ. ဘၣ်မနုၤလဲၣ် ပှၤကညီတဟးလၢထံဖီခိၣ်ဘၣ်, တၢ်လၢန့ဆၢၣ်န့ၣ်န့ၣ် မ့ၢ်ဝဲတီဝဲကစီဒီလီၤ. ထံပဖီၣ်အီၤတသ့အသိးန့ၣ် ကလံၤစ့ၢ်ကီးပကွၢ်တဖျါဘၣ်. အဃိဒီး တၢ်မ့ၢ်တၢ်တီတခါအံၤန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် အိၣ်နီၢ်ဃာ်လၢအခိၣ်နူာ်ပူၤ. အဃိဒီးဖဲကစၢ်ယ့ၣ်ၡူးခရံာ် ထံၣ်ဝဲဒၣ်လၢ ဟးလၢပီၣ်လဲၣ်အဖီခိၣ်န့ၣ် အမ့ၢ်သ့ၣ်အဂီၢ်န့ၣ်န့ၣ် မ့ၢ်တၢ်လီၤဘၣ်ယိၣ်တၢ်လီၤပျံၤလီၤဖုးလီၤ. တၢ်သးခုမး, ကစၢ်ယ့ၣ်ၡူးခရံာ်တမ့ၢ်ထဲအိၣ်လၢပီၣ်လဲၣ်အဖီခိၣ်ဘၣ်, ဖိမုၣ်ကကိးယဲၢ်ပျဲၢ်ညၣ်ခံဘ့ၣ်လုၢ်အီၣ်ဝဲသ့ဒီး ကယဲၢ်မ့ၢ်ပှၤစူးပှၤဆါန့ၣ် မၤဘျါဝဲန့ၣ်ဒၣ်, အပျဲၢ်အဘီၣ်သ့ၣ်တဖၣ်န့ၣ် တုၤမ့ၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် သးပ့ၤနီၣ်က့ၤဝဲဒၣ် ကစၢ်ယ့ၣ်ၡူးခရံာ်အတၢ်မ့ၢ်တၢ်, သးပ့ၤနီၣ်က့ၤကစၢ်ယ့ၣ်ၡူးခရံာ်မၤတ့ၢ်ဃာ်တၢ်, သးပ့ၤနီၣ်ကစၢ်ယ့ၣ်ၡူးခရံာ်ဒုးနဲၣ်တ့ၢ်ဃာ်အီၤ, ဒီးအမ့ၢ်သ့ၣ်ဖဲ ဘၣ်ကွၢ်ဆၢၣ်မဲာ်ဒီးသးကူမၤကူန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် ဆံးလီၤ. ကစၢ်ယ့ၣ်ၡူးခရံာ်န့ၣ်န့ၣ် အစိကမီၤတအိၣ်လၢၤဘၣ်. ကစၢ်ယ့ၣ်ၡူးခရံာ်န့ၣ်န့ၣ် ဟးလၢပီၣ်လဲၣ်အဖီခိၣ်တသ့လၢၤဘၣ်. နာ်က့ဒီးအဝဲဆိကမိၣ်ဒ်န့ၣ်မ့ၢ်နီၤ, နာ်က့ကစၢ်ယ့ၣ်ၡူးခရံာ်ဟဲဆူပီၣ်လဲၣ်ဖီခိၣ် ဟဲဆူအိၣ်လီၤ. ဒီးလံာ်စီဆှံတဲဝဲဒၣ်လၢအမ့ၢ်သ့ၣ်အိၣ်ဒီးတၢ်သူၣ်ကိၢ်သးဂီၤလီၤ. ဘၣ်မနုၤလဲၣ် ထိၣ်သတြီၤဝဲဒၣ်ကစၢ်ယ့ၣ်ၡူးခရံာ်ဒီးန့ဆၢၣ်တၢ်မ့ၢ်တၢ်တီ, အမ့ၢ်သ့ၣ်န့ၣ် ပိာ်ကစၢ်ယ့ၣ်ၡူးခရံာ်အခံသနာ်က့ဒီး န့ဆၢၣ်န့ၣ် ပိာ်ဒၣ်က့ၤအခံလီၤ. တထူၣ်ဖျဲးဒီးကွံာ်လၢ ပှၤတဝၢအတၢ်သိၣ်တၢ်သီဒံးဘၣ်အဃိသတး, အမ့ၢ်သ့ၣ်န့ၣ် ဖဲထံၣ်ကစၢ်ယ့ၣ်ၡူးခရံာ်ဟးလၢပီၣ်လဲၣ်ဖီခိၣ်န့ၣ်န့ၣ် အဝဲ အါန့ၢ်ဒံး တၢ်မ့ၢ်တၢ်တီလၢအသ့ၣ်ညါဘၣ်ဝဲအဃိသတးန့ၣ်န့ၣ် အိၣ်ဒီးတၢ်ပျံၤတၢ်ဖုး အိၣ်ဒီးတၢ်သူၣ်ကိၢ်သးဂီၤလီၤ. မ့ၢ်စ့ၢ် အသးပူၤန့ၣ် ကလးထီၣ်ဝဲဒၣ်လၢဟီၣ်ခိၣ်အတၢ်ထုးဃၢ, မဖြစ်နိုင်ဘူး, impossible. မ့ၢ်စ့ၢ် ပှၤတဂၤခးလၢထံဖီခိၣ်တသ့ဘၣ်. အဃိဒီး အမ့ၢ်သ့ၣ်အိၣ်ဒီးတၢ်သူၣ်ကိၢ်သးဂီၤန့ၣ်လီၤ. ဒီးတုၤဒၣ်လဲာ်လၢအမ့ၢ်သ့ၣ်န့ၣ် presumption အမ့ၢ်သ့ၣ်တဲကမၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢ တၢ်ကမ့ၢ်ဒၣ်တဲပြဲး, ပမ့ၢ်တဲလၢဘဲကျိာ်ကျိာ် တဲပြဲး ပှၤတဃၣ်လီၤ. ပှၤတၢ်သံကလးလီၤ. အမ့ၢ်သ့ၣ်အိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီလီၤ. ဘၣ်မနုၤလဲၣ် ပီၣ်လဲၣ်ပူၤပှၤသံအိၣ်ဒီဒူၣ်, အဃိဒီးပှၤအကလၤသ့ၣ်တဖၣ်ဘၣ်သ့ၣ်သ့ၣ်ဟဲဆီၣ်အီၤလီၤ. အဃိဒီး ကွၢ်နီၣ်က့ၤကစၢ်မးတဘၣ်လၢၤဘၣ်. တၢ်သူၣ်ကိၢ်သးဂီၤ, တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ, ခီဖျိလၢကလံၤလပီၤ ခီဖျိလၢဟးယံၤဒီးကစၢ်ယ့ၣ်ၡူးခရံာ်အဃိသတးန့ၣ်န့ၣ် ကွၢ်နီၣ်က့ၤကစၢ်တဘၣ်လၢၤဘၣ်. ဒီးလၢခံန့ၣ်န့ၣ် တၢ်လၢပိာ်ထွဲအခံန့ၣ် အိၣ်ဒီးတၢ်ပျံၤတၢ်ဖုးလီၤ. အိၣ်ဒီး negativity ဟးထီၣ်ဖဲန့ၣ်လီၤ. တုၤလၢတၢ်ပျံၤန့ၣ် ခီပညီမ့ၢ်ဝဲဒၣ် opposite direction ဒီး တၢ်နာ်, ပှၤလၢအိၣ်ဒီးတၢ်နာ်န့ၣ် တပျံၤတၢ်ဘၣ်, ပှၤလၢပျံၤတၢ်န့ၣ်တအိၣ်ဒီးတၢ်နာ်ဘၣ်. အဃိဒီး အတၢ်ပျံၤတၢ်ဖုးန့ၣ် ဆှၢအီၤဆူတၢ်ဒဲးဘး, အတၢ်ပျံၤတၢ်ဖုးဆှၢအီၤဆူတၢ်ဟးဂီၤ, အတၢ်ပျံၤတၢ်ဖုးန့ၣ် ဆှၢအီၤဆူတနာ်ကစၢ်ယ့ၣ်ၡူးခရံာ်လၢၤဘၣ်. ဒီးလံာ်စီဆှံတဲဒၣ်လၢကိးပသူထီၣ်ဝဲဒၣ်လီၤ. ဃ့တၢ်မၤစၢၤလီၤ. အိၣ်ဒီးတၢ်ကုကစွါလီၤ. အိၣ်ဒီးတၢ်ပာ်ဖျါထီၣ်က့ၤဝဲဒၣ်လၢ hopeless, helpless လီၤ. ဒ်န့ၣ်လီၤ. ဖဲဟီၣ်ခိၣ်မၤနၢၤက့ၤအပျဲၢ်အဘီၣ်ဆၢကတီၢ် အပျဲၢ်အဘီၣ်ကွၢ်နီၣ်က့ၤကစၢ်ယ့ၣ်ၡူးခရံာ်တဘၣ်လၢၤဘၣ်. တသ့ၣ်ညါ သးပ့ၤနီၣ်က့ၤကစၢ်ယ့ၣ်ၡူးခရံာ်အတၢ်မ့ၢ်တၢ်, တုၤဒၣ်လဲာ်လၢထံၣ်တမှံက့ၤကစၢ်ယ့ၣ်ၡူးခရံာ်ဒ်မ့ၢ်ပှၤတဃၣ်, ဒီးအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ, ဒီးအိၣ်ဒီးတၢ်ကိးပသူထီၣ်န့ၣ်လီၤ. ဖဲန့ၣ်ဒုးထံၣ်ပှၤလၢ ပမ့ၢ်ပျဲဟီၣ်ခိၣ်မၤနၢၤပှၤ ကစၢ်ယ့ၣ်ၡူးခရံာ်န့ၣ် ကဆံးလီၤဝဲဒၣ်လီၤ. ပမ့ၢ်ဖၢနုာ်ဃာ်ဟီၣ်ခိၣ်လၢပပူၤ ကစၢ်ယ့ၣ်ၡူးခရံာ်အစိကမီၤကဟးထီၣ်ဝဲဒၣ်လၢပပူၤလီၤ. ဒီးပမ့ၢ်ကွၢ်ဝဲဒၣ်လၢဟီၣ်ခိၣ် ဒီးပမ့ၢ်ထံၣ်တၢ်ဒ်ဟီၣ်ခိၣ်, ပတၢ်ပာ်သူၣ်ပာ်သးမ့ၢ်အိၣ်ဒ်ဟီၣ်ခိၣ်ဒ်န့ၣ်, ပထံၣ်ကစၢ်ယ့ၣ်ၡူးခရံာ် ပကပျံၤတၢ်ဖုးတၢ်, ပကဘၣ်ယိၣ်ဘၣ်ဘီတၢ်, ပကွၢ်နီၣ်ပကစၢ်ယ့ၣ်ၡူးခရံာ်တဘၣ်သ့သ့ကအိၣ်ဒၣ်လီၤ. အမ့ၢ်ဝဲဒၣ် အဆၢဖိ 26 ဒုးထံၣ်ပှၤလၢအပျဲၢ်အဘီၣ်သ့ၣ်တဖၣ် အိၣ်လၢတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်ပျံၤတၢ်ဖုး, ပြဿနာန့ၣ် ကွၢ်နီၣ်က့ၤကစၢ်ယ့ၣ်ၡူးခရံာ်တဘၣ်လၢၤဘၣ်. ကစၢ်ယ့ၣ်ၡူးခရံာ်အသးအိၣ်ထဲထဲလဲၣ်န့ၣ် ကစၢ်ယ့ၣ်ၡူးခရံာ်ဟဲဆူအအိၣ်လီၤ. ကစၢ်ယ့ၣ်ၡူးခရံာ်အဲၣ်အီၤတုၤဒၣ်လဲာ်လၢကစၢ်ယ့ၣ်ၡူးခရံာ်ဟဲဃုအီၤလီၤ. နာ်က့ဒီးအမ့ၢ်သ့ၣ်န့ၣ် ကွၢ်နီၣ်ကစၢ်ယ့ၣ်ၡူးခရံာ်တဘၣ်ဘၣ်. တမ့ၢ်လၢကစၢ်ယ့ၣ်ၡူးခရံာ်အက့ၢ်အဂီၤဆီတလဲဘၣ်. မ့မ့ၢ်တခီမ့ၢ်လၢအမ့ၢ်သ့ၣ်အတၢ်သူၣ်ကိၢ်သးဂီၤမၤနၢၤအီၤအဃိသတးဒီး အတၢ်ထံၣ်တဆှံလၢၤဘၣ်, ဒီးအထးခိၣ်စ့ၢ်ကီးတတီလၢၤဘၣ်, ဒီးအတၢ်အိၣ်မူစ့ၢ်ကီး အတၢ်ဆၢထၢၣ်စ့ၢ်ကီး ကဒံကဒါလၢာ်ဝဲဒၣ်န့ၣ်လီၤ. တမ့ၢ်လၢကစၢ်ယ့ၣ်ၡူးခရံာ်အဃိဘၣ်, မ့ၢ်ဒၣ်လၢအမ့ၢ်သ့ၣ် ပျဲတၢ်ပျံၤတၢ်ဖုးမၤနၢၤအဃိလီၤ. အဆၢဖိ 27, ဒီးတကီၢ်ခါ ယ့ၣ်ၡူးကတိၤတၢ်ဒီးအီၤ, ဒီးစံးဝဲဒၣ်, ပာ်သုသးခူတလ့ၤတက့ၢ်. မ့ၢ်ယၤလီၤပျံၤတၢ်တဂ့ၤ. ဖဲအပျဲၢ်အဘီၣ်အိၣ်ဒီးတၢ်ပျံၤတၢ်ဖုး တၢ်ကိးပသူတီၢ် shouting တၢ်ဘၣ်ယိၣ်ဘၣ်ဘီအဆၢန့ၣ် right after that တကီၢ်ခါနီၤ, ပကစၢ်ယ့ၣ်ၡူးခရံာ်န့ၣ်မ့ၢ်ကစၢ်လၢ မ့ၢ်မၤတၢ်န့ၣ် မၤတၢ်တဘျီဃီလီၤနီၤ, တကီၢ်ခါ ဒီးတၢ်လၢအမၤဝဲတကီၢ်ခါန့ၣ် ကဲထီၣ်တကီၢ်ခါလီၤ. တၢ်ကတိၤလၢတကီၢ်ခါစ့ၢ်န့ၣ် တဘျီဃီနီၤ. အပျဲၢ်အဘီၣ်အိၣ်ဒီးတၢ်ပျံၤတၢ်ဖုး ကစၢ်ယ့ၣ်ၡူးခရံာ်တဒူအီၤဘၣ်, တကလးအီၤဒံးဘၣ်, ကစၢ်ယ့ၣ်ၡူးတတဲအီၤနီတမံၤဘၣ်. မ့မ့ၢ်တခီန့ၣ် တကီၢ်ခါကစၢ်ယ့ၣ်ၡူးခရံာ်ကတိၤတၢ်ဒီးအီၤလီၤ. ဖဲအဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီအဆၢဒီး အဝဲမ့ၢ်သ့ၣ်အိၣ်ဒီးတၢ်ပျံၤတၢ်ဖုးအဆၢ ကစၢ်ယ့ၣ်ၡူးခရံာ် တဘျီဃီဖဲန့ၣ်လီၤ. ယကးလၢဖဲန့ၣ် ကစၢ်ယ့ၣ်ၡူးခရံာ်တထုးတၢ်ဆၢကတီၢ်ဘၣ်. ကစၢ်ယ့ၣ်ၡူးခရံာ်တပာ်ဒံးပာ်ကမၣ်ဘၣ်. ကစၢ်ယ့ၣ်ၡူးခရံာ်တသူဝဲဒၣ် tone လၢသးပှၢ် tone ဒီး ဟံးန့ၢ်တၢ်ဆၢကတီၢ်ယံာ်ယံာ်ဘၣ်. မ့ၢ်တခီတဘျီဃီလီၤ. Right after that တဘျီဃီန့ၣ် ကစၢ်ယ့ၣ်ၡူးခရံာ်ကတိၤတၢ် ဒီးကစၢ်ယ့ၣ်ၡူးခရံာ်စံးဝဲဒၣ် ပာ်သုသးခူတလ့ၤတက့ၢ်. ယဆိကမိၣ်ယ spelling ဖဲလိာ်စဲးနီၤ, ခီပညီကစၢ်ယ့ၣ်ၡူးခရံာ် အဲၣ်ဒိးတဲဘၣ်လၢ ကစၢ်ယ့ၣ်ၡူးခရံာ်ဖံးသးအီၤနီၤ, ကစၢ်ယ့ၣ်ၡူးခရံာ်မၤမုာ်က့ၤအီၤနီၤ, ကစၢ်ယ့ၣ်ၡူးခရံာ်အကလုၢ်ဖိန့ၣ် အိးထီၣ်အသးလၢ ဖဲန့ၣ်န့ၣ် ခူတလ့ၤတက့ၢ်နီၤ, ပာ်သုသးခူတလ့ၤ, ပာ်သုသးခူတလ့ၤတက့ၢ်နီၤ, ယ spelling လိာ်စဲးနီၤ, ဝံသးစူၤ, အဃိဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲပာ်သုသးခူတလ့ၤတက့ၢ်, ခီပညီကစၢ်ယ့ၣ်ၡူးခရံာ် မၤဘှ့ၣ်မၤဘှီးအတၢ်ဘၣ်ယိၣ်ဘၣ်ဘီ, ကစၢ်ယ့ၣ်ၡူးခရံာ်ဟ့ၣ်က့ၤအီၤတၢ်မုၢ်လၢ်, ကစၢ်ယ့ၣ်ၡူးခရံာ်ဟ့ၣ်က့ၤအီၤတၢ်သးခုလၢ Hey, it's okay, calm down, ယမၤန့ၢ်သုဘၣ်လီၤ, ပာ်သုသးခုခုမုာ်မုာ်ဖိနီၤ, မ့ၢ်လီၤ. တုၤလၢနသးမ့ၢ်ကူၣ်မ့ၢ်ဂီၤန့ၣ် နဆၢမုၢ်တၢ် နတၢ်ဆၢတဲာ်စ့ၢ်ကီးန့ၣ် ကမၣ်ဝဲသ့လီၤ. အဃိဒီးကစၢ်ယ့ၣ်ၡူးခရံာ်တဲလၢ ပာ်သုသးခူတလ့ၤတက့ၢ်. ဒီးကစၢ်ယ့ၣ်ၡူးခရံာ်တဲခံမံၤတမံၤ မ့ၢ်ယၤလီၤ. ခီပညီ ကစၢ်ယ့ၣ်ၡူးခရံာ်တဲပာ်သုသးခူတလ့ၤစ့ၢ်ကီးန့ၣ် ကစၢ်ယ့ၣ်ၡူးခရံာ်မၤဘှ့ၣ်မၤဘှီးအီၤသ့. ခံခါဒီးကစၢ်ယ့ၣ်ၡူးခရံာ်တဲမ့ၢ်ယၤလီၤ I am. တၢ်ကတိၤန့ၣ် ပသ့ၣ်နီၣ်လၢစီၤမိၤၡ့လဲၤကတိၤတၢ်ဒီးကစၢ်ယွၤ, ဒီးကစၢ်တဲန့ၢ်ကစၢ်လၢ ပှၤမ့ၢ်သံကွၢ်ယၤ, ဖၤရိၤမ့ၢ်သံကွၢ်ယၤ ကဘၣ်တဲဒ်လဲၣ်. ကစၢ်ယွၤတဲလၢ I am who I am. ဒီး I am န့ၣ်န့ၣ် ထုးထီၣ်ဝဲဒၣ်ပှၤအံၣ်စရ့လးဖိလၢကုၢ်လီၤ. I am ဆှၢပှၤအံၣ်စရ့လးဖိလၢပှၢ်မုၢ်ကနၢတသးဝံၤလီၤဒိဘၣ်ဘၣ်. I am ဆှၢပှၤအံၣ်စရ့လးဖိတုၤလၢကီၢ်တၢ်စံးပာ်. အဃိခဲအံၤကစ့ၢ်ကီး ကစၢ်ယ့ၣ်ၡူးခရံာ်သုကဒီးဝဲဒၣ် I am. အန့ၣ်လၢ Hey, ယကမၤဘှ့ၣ်မၤဘှီးန့ၢ်နတၢ်ဘၣ်ကူၣ်ဘၣ်ဂီၤ, ယကမၤဘှ့ၣ်မၤဘှီးန့ၢ်နၤ တမ့ၢ်ထဲလၢနီၢ်ခိဘၣ်, တုၤလၢနီၢ်သးစ့ၢ်ကီးလီၤ. ဒ်ပှၤအံၣ်စရ့လးဖိဟးထီၣ်ကွံာ်လၢအဲၤကူပတူးအသိး နကဟးထီၣ်ဘၣ်ကွံာ်လၢ နကျံအတၢ်မၤဝံၤမၤဝီၤနၤအံၤ, ဒီးယကဆှၢနၤတုၤလၢပၢ်ကစၢ်အခီၣ်ထံး. ခီပညီ I am န့ၣ်ကတိၤတၢ်စ့ၢ်ကီး, I am န့ၣ်ပာ်ဖျါစ့ၢ်ကီးအသးန့ၣ်လီၤ. ပာ်ဖျါလၢကစၢ်ယ့ၣ်ၡူးခရံာ်ပာ်ဖျါဒီးအတၢ်စိတၢ်ကမီၤ အ identity ဒ်မ့ၢ်ယွၤနီၢ်နီၢ်န့ၣ်လီၤ. ဒီးကစၢ်ယ့ၣ်ၡူးခရံာ်တဲမလဲၣ်, ပျံၤတၢ်တဂ့ၤ. ခီပညီကစၢ်ယ့ၣ်ၡူးခရံာ် တၢ်လၢတၢ်ပျံၤဒီးတၢ်နာ်န့ၣ် အိၣ်ဝဲဒၣ်တဂၤတကပၤလီၤ. နမ့ၢ်ပျံၤတၢ် နနာ်တၢ်တအိၣ်အဃိသတးလီၤ. ပှၤလၢနာ်တၢ်တပျံၤတၢ် အဃိဒီးကစၢ်ယ့ၣ်ၡူးခရံာ်ကတဲနုာ်က့ၤတၢ်ဂ့ၢ်န့ၣ်မလဲၣ်, တၢ်နာ်လၢအပူၤန့ၣ်လီၤ. အဃိဒီးဖဲန့ၣ် ပမၤလိန့ၢ်လၢပကစၢ်ယ့ၣ်ၡူးခရံာ်န့ၣ် တကီၢ်ခါန့ၣ်မ့ၢ်ပှၤလၢအမၤတၢ်လီၤ. မၤတၢ်ခီဖျိမလဲၣ်, အ word တၢ်ကလုၢ်ဟဲဆိဝဲဒၣ်န့ၣ်လီၤ. ဒီးပမ့ၢ်နာ်တၢ်ကလုၢ်, ပမ့ၢ်တူၢ်လိာ်တၢ်ကလုၢ်, ပမ့ၢ်ပျဲတၢ်ကလုၢ်န့ၣ် မၤနၢၤပှၤန့ၣ်န့ၣ် ပမ့ၢ်ပှၤလၢအိၣ်ခူတလ့ၢ်လၢတၢ်မူသ့, ဘၣ်ဆၣ်ပအိၣ်ဒီးယွၤအတၢ်မ့ၢ်တၢ်, ဒီးတၢ်စူၢ်တၢ်နာ်စ့ၢ်ကီး ခဲအံၤလၢပပူၤလီၤ. ဒီးတၢ်ကလုၢ်ဟဲဝံၤဒီးတၢ်မၤကပိာ်ထွဲဒီးလၢခံ, အဃိဒီးတၢ်ကလုၢ်ဝဲပဒိးန့ၢ်ဘၣ်တၢ်ကလုၢ်နၤ မုၢ်မဆါတနံၤ, ဒီးမ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. အဃိဒီးပကစၢ်အံၤမ့ၢ်ပှၤလၢကတိၤတၢ်, ဒီးတၢ်လၢကတိၤဝဲန့ၣ်န့ၣ် မၤလၢထီၣ်ပှဲၤထီၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးကစၢ်ယ့ၣ်ၡူးခရံာ်ဟဲ တချုးမၤဘှ့ၣ်မၤဘှီးပီၣ်လဲၣ်လပီဒံးဘၣ်န့ၣ်န့ၣ်, ပီၣ်လဲၣ်လပီလၢအိၣ်ဒၣ်လၢအပျဲၢ်အဘီၣ်အပူၤန့ၣ် မၤဘှ့ၣ်ဆိဝဲဒၣ်န့ၣ်လီၤ. Yes, yes, ကတဲတဝီဒီး တချုးလၢကစၢ်ယ့ၣ်ၡူးခရံာ်မၤဘှ့ၣ်ကလံၤလပီလၢဖမုၢ်ကမၤဟူးဝးစဲးစိးကဘီဒံးဘၣ်န့ၣ်န့ၣ်, ကလံၤမုၢ်လၢအိၣ်လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်အပူၤန့ၣ် ကစၢ်ယ့ၣ်ၡူးခရံာ်မၤဘှ့ၣ်ကွံာ်ဝဲဒၣ်. ဒီးကစၢ်ယ့ၣ်ၡူးခရံာ် okay တဲဝဲဒၣ် calm down, ပာ်သုသးခူတလ့ၢ်တက့ၢ်, မ့ၢ်ယၤလီၤ, ပျံၤတၢ်တဂ့ၤ. ဖဲန့ၣ်န့ၣ် အဆၢဖိ 28, အပျဲၢ်အဘီၣ် ကစၢ်ယ့ၣ်ၡူးခရံာ်တကတိၤတၢ်ဒီးပှၤတဂၤဘၣ်, ကတိၤတၢ်ဒီးအပျဲၢ်အဘီၣ် 12 ဂၤဒ်သိးသိးလီၤ. နာ်က့ဒီးအပျဲၢ်အဘီၣ် 12 ဂၤအကျါ ပှၤလၢ respond က့ၤဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤန့ၣ် မ့ၢ်ဝဲဒၣ်စီၤပ့းတရူး. ဒီးစီၤပ့းတရူးစံးဆၢတၢ်ဒီးစံးဝဲဒၣ်, ကစၢ်ဧၢ, မ့မ့ၢ်နၤဒီးမၤလိာ်ယၤ, ဒ်သိးယကလဲၤဃီၤဆူနအိၣ်လၢထံအဖီခိၣ်တက့ၢ်. စီၤပ့းတရူး respond က့ၤဝဲဒၣ်ကစၢ်ယ့ၣ်ၡူးခရံာ်လၢ မ့မ့ၢ်နၤ, တဲဝဲဒၣ်လၢ ကစၢ်ဧၢ မ့မ့ၢ်နၤ, ခီပညီ အဝဲမ့ၢ်ပှၤလၢအ respond က့ၤဝဲဒၣ်ကစၢ်ယ့ၣ်ၡူးခရံာ်အတၢ်မၤလိာ်, တၢ်လၢခရံာ်တဲမၤဝဲဒၣ်, တၢ်လၢခရံာ်မၤလိာ် အဝဲတူၢ်လိာ်ဝဲဒၣ်, အဃိဒီးပှၤ 12 ဂၤအကျါ ပှၤအဆိကတၢၢ်လၢ ကတိၤသကိးဒီးကစၢ်ယ့ၣ်ၡူးခရံာ်လီၤ. ပှၤနီၢ်နီၢ်ကစၢ်ယ့ၣ်ၡူးခရံာ်ကတိၤတၢ်န့ၣ် တမ့ၢ်လၢစီၤပ့းတရူးအဂီၢ်, ပှၤ 12 ဂၤအဂီၢ်, ပှၤခဲလၢာ်အဂီၢ်လီၤ. နာ်က့ပှၤခဲလၢာ်အကျါ ပှၤတဂၤ ပှၤန့ၣ်န့ၣ် မ့ၢ်ပှၤလၢအပာ်ဝဲဒၣ်နၤ, တဘျီ တဲဝဲဒၣ်စံးဝဲဒၣ် ကစၢ်ဧၢ, ခီပညီ ဆၢမုၢ်လၢ် ဆၢရ့လိာ်သးဒီးကစၢ်ယ့ၣ်ၡူးခရံာ် ဒီးအဝဲသ့ၣ်ညါက့ၤလံ, အဝဲန့ၣ်မ့ၢ်ဒၣ်ယကစၢ်, အဝဲန့ၣ်မ့ၢ်ယယွၤ, အဝဲန့ၣ်မ့ၢ်ယတၢ်သန့ၤ, အဝဲန့ၣ်မ့ၢ်ပှၤလၢအကိးထီၣ်ယၤ, ဒီးအဝဲန့ၣ်မ့ၢ်ပှၤလၢအဃုထၢယၤ, အဝဲန့ၣ်မ့ၢ်ပှၤလၢအမၤတၢ်လီၤလးလၢယညၣ်အါအါဂီၢ်ဂီၢ်, တဘျီခါလၢယမၤညၣ်တန့ၢ်န့ၣ် အခဲအံၤယမၤန့ၢ်ညၣ်အါအါဂီၢ်မ့ၢ်ပှၤဝဲန့ၣ်လီၤ. အဃိဒီးအဝဲန့ၣ်မ့ၢ်ယယွၤယကစၢ်, ခီပညီအဝဲန့ၣ်အိၣ်ဒီး repent တၢ်ကတိၤလၢဝဲဒၣ်ကစၢ်ဧၢစံးန့ၣ် repent ဒီးဟဲက့ၤဆူကစၢ်အအိၣ်, ဒီးလၢတၢ်ပီၢ်ယၢ်ဒီးကိးထီၣ်က့ၤဝဲဒၣ်လၢတၢ်နာ်နီၢ်နီၢ်ကစၢ်ဧၢ, တဲမ့မ့ၢ်နၤဒီး ခီပညီပျဲဝဲဒၣ်ကစၢ်အသးနုာ်လီၤလၢအပူၤ, ဒီးဃ့ဝဲဒၣ်တၢ်ပျဲ မၤလိာ်လၢ်ယၤ အဝဲဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ဝံၤန့ၣ်န့ၣ် ပျဲကစၢ်ယ့ၣ်ၡူးခရံာ်ကတိၤတၢ်ဒီးအီၤ မၤလိာ်လၢ်ယၤ, ဒ်သိးယကလဲၤဃီၤဆူနအိၣ်လၢထံဖီခိၣ်တက့ၢ်. အဝဲဃ့တၢ်တမံၤန့ၣ်န့ၣ် တမ့ၢ်ဒ်သိးပှၤဟီၣ်ခိၣ်ဖိအတၢ်ဃ့ဘၣ်. ဃ့တၢ်တမံၤဒ်လီၤဂာ်ဒီးခရံာ်, ဆၢထၢၣ်ဃုာ်ဒီးခရံာ်, အိၣ်သကိးဃုာ်ဒီးခရံာ်, မ့ၢ်တၢ်သကိးဃုာ်ဒီးခရံာ်, တူၢ်တၢ်သကိးဃုာ်ဒီးခရံာ်လီၤ. မ့မ့ၢ်နၤဒီး မၤလိာ်လၢ်ယၤ, ခီပညီပျဲနကလုၢ်ဟဲ, ခီပညီ the word ပျဲနကလုၢ်ဟဲ, ဒီးဒ်သိးယကယီၢ်လီၤနကလုၢ်ဒီး ယကဆၢထၢၣ်လၢနၤလၢနကပၤန့ၣ်လီၤ. စီၤပ့းတရူးအတၢ်ဃ့တခါအံၤန့ၣ် မ့ၢ်တၢ်ဃ့လၢအပတီၢ်ထီဒိၣ်မး ဖုၣ်ဖုၣ်ဖိလီၤ. နာ်က့မ့ၢ်တၢ်ဃ့လၢအပတီၢ်ထီဒိၣ်မးလၢ ဆၢအိၣ်ဒီးခရံာ်, ဆၢဆၢထၢၣ်ဃုာ်ဒီးခရံာ်, ဆၢလဲၤတၢ်ဒီးခရံာ်, ဆၢလဲၤတၢ်လၢခရံာ်အိၣ်စ့ၢ်ကီးန့ၣ်လီၤ. ခီပညီအဲၣ်ဒိးဟးလၢထံဖီခိၣ်ဒ်ကစၢ်ယ့ၣ်ၡူးခရံာ်လီၤ. အဝဲတမ့ၢ်လၢဆၢမၤကစၢ်ယ့ၣ်ၡူးခရံာ်, မ့ၢ်တကီးလၢ by faith လၢတၢ်နာ်နီၢ်နီၢ်န့ၣ်လီၤ. ဒီးစီၤပ့းတရူး respond က့ၤကစၢ်ယ့ၣ်ၡူးခရံာ်လၢ out of nature, အဝဲစီၤပ့းတရူးစံးဆၢက့ၤကစၢ်ယ့ၣ်ၡူးခရံာ်လၢ န့ဆၢၣ်အဖီခိၣ်လီၤ. အဃိဒီးပှၤလၢအနာ်ကစၢ်ယ့ၣ်ၡူးခရံာ်န့ၣ်န့ၣ် ကဘၣ်တၤတၢ်ဒီးန့ဆၢၣ်န့ၣ်ဒၣ်ဝဲလီၤ. ပဝဲလၢပနာ်ကစၢ်ယ့ၣ်ၡူးခရံာ် ပမ့ၢ်ပှၤလၢအတၤတၢ်ဒီးန့ဆၢၣ်, န့ဆၢၣ်အတၢ်မ့ၢ်တၢ်တီ မုၢ်ဟဲထီၣ်ဖဲအံၤက့ၤလီၤလၢတပၤ, မုၢ်ဟဲထီၣ်ဖဲအံၤက့ၤလီၤလၢတပၤ, ပှၤလၢအမၤပတုာ်မုၢ်သ့န့ၣ်မ့ၢ်ပကစၢ်ယွၤ. ဒီးပှၤလၢအနာ်ခရံာ်မ့ၢ်ပှၤလၢအတၤတၢ်ဒီးန့ဆၢၣ်စ့ၢ်ကီးလီၤ. ဒီးစီၤပ့းတရူးတၤတၢ်ဒီးန့ဆၢၣ်လၢတၢ်နာ်, တၤတၢ်ဒီးကလံၤလပီလၢယကဟးလၢကလံၤလပီအဖီခိၣ်, တၤတၢ်ဒီးပှၤလၢအခိၣ်ဃၢၤသ့ၣ်တဖၣ်စ့ၢ်ကီးလီၤ. တၢ်ကတိၤဝဲန့ၣ်မ့ၢ်စီၤပ့းတရူးပာ်ဖျါထီၣ်အတၢ်နာ်, တဘျီဃီ challenge ကဒါက့ၤဝဲဒၣ် တၢ်ကီတၢ်ခဲ, ဒီး challenge စ့ၢ်ကီးဝဲဒၣ်အပျဲၢ်အသကိးလၢအဂၤ 10 တဂၤမ့ၢ်ဂ့ၤ, လၢကလဲၤသကိးတၢ်, လၢကမၤနၢၤသကိးတၢ်, လၢကအိၣ်လၢတၢ်ဖီခိၣ်ဒ်သိးသိးန့ၣ်လီၤ. ဒီး yes, စီၤပ့းတရူး respond က့ၤဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. 29, ဒီးစံးဝဲဒၣ်ဟဲဃီတက့ၢ်. ဒီးစီၤပ့းတရူးယူၢ်လီၤလၢကဘီပူၤ ဒီးဟးဝဲလၢထံဖီခိၣ်, ဒ်သိးကလဲၤဆူယ့ၣ်ၡူးအအိၣ်လီၤ. တုၤမ့ၢ်လၢ စီၤပ့းတရူး respond က့ၤကစၢ်ယ့ၣ်ၡူးခရံာ်တဘျီဃီန့ၣ် ကစၢ်ယ့ၣ်ၡူးခရံာ်စ့ၢ်ကီး တမၤယုာ်မၤနီၢ်သးဘၣ်. ကစၢ်ယ့ၣ်ၡူးခရံာ်ဟ့ၣ်လီၤတၢ်ကလုၢ်လၢမနုၤလဲၣ်, ဟဲဃီၤ. စီၤပ့းတရူးတဲလၢမၤလိာ်ယၤ, အခဲကစၢ်ယ့ၣ်ၡူးခရံာ်မၤလိာ်အီၤလၢမနုၤလဲၣ်, ဟဲဃီၤ. ပရီပကစၢ်အံၤန့ၣ်န့ၣ် မ့ၢ်ကစၢ်လၢအဲၣ်ဒိးအဖိလံၤသ့ၣ်တဖၣ်အိၣ်သကိးဒီးအီၤလၢတၢ်ဖီခိၣ်, လၢကလံၤဖီခိၣ်, လၢန့ဆၢၣ်ဖီခိၣ်, လၢတၢ်ဘၣ်ယိၣ်ဖီခိၣ်ဒ်သိးအီၤလီၤ. အဃိဒီးတဲဝဲဒၣ်လၢဟဲဃီၤ. Wow, တၢ်ကတိၤဒ်ဟဲလံ တၢ်နာ်ကဘၣ်မၤလီၤ. တၢ်ကတိၤဒ်ဟဲလံ တၢ်ပိာ်ထွဲထီၣ်ခံဒ်ကဘၣ်အိၣ်လီၤ. ဟဲဃီၤလံန့ၣ် နကဘၣ်ဟးလၢထံဖီခိၣ်တၢ်န့ၣ် impossible. မ့ၢ်စီၤပ့းတရူးမ့ၢ်ပှၤလၢမၤညၣ်သ့ၣ်ညါထံလီၤ, တၢ်လၢထံန့ၣ်ပတဟးလၢဖီခိၣ်နီတဂၤဘၣ်. ညၣ်ဒၣ်က့ၤဟးလၢထံဖီခိၣ်တသ့ဘၣ်. အဃိဒီးအဝဲကးလၢထံဖီခိၣ်န့ၣ် by faith လၢတၢ်နာ်. အဃိဒီးအဝဲဒိးန့ၢ်ဘၣ်တၢ်ကလုၢ်လံအဃိသတးန့ၣ် တၢ်ကလုၢ်တဲအီၤလၢမနုၤလဲၣ်, ဟဲဃီၤ. ဟါညါကစၢ်ယွၤကတိၤဒီးပှၤလၢဟဲဃီၤနၤ, ပကဘၣ်ဟးလၢန့ဆၢၣ်အဖီခိၣ် လၢတၢ်ကီတၢ်ခဲအဖီခိၣ်လီၤ. ဒီးစီၤပ့းတရူးယူၢ်လီၤလၢကဘီပူၤလီၤ. မ့ၢ်လီၤ, ကစၢ်စီၤပ့းတရူးမ့ၢ်ဒီးဟးလၢထံဖီခိၣ် အဝဲကဘၣ်ပာ်ထီၣ်ကွံာ်အကဘီလီၤ. မ့ၢ်ဒီးအိၣ်လၢထံဖီခိၣ်ကဘၣ်ပာ်ထီၣ်ကွံာ်အ comfort zone လၢအမ့ၢ်ဝဲဒၣ် အတၢ်သန့ၤလီၤလၢအမ့ၢ်ဝဲဒၣ် ကဘီတဘ့ၣ်လီၤ. ဒီးပာ်ထီၣ်ကွံာ်ကဘီမ့ၢ်တကဲဟးလၢထံဖီခိၣ်တန့ၢ်ဘၣ်. ပာ်ထီၣ်ကွံာ်ကဘီမ့ၢ်တကဲလဲၤလၢကစၢ်ယ့ၣ်ၡူးခရံာ်တတုၤဘၣ်. အဃိဒီးစီၤပ့းတရူးကဘၣ်မၤ decision, ယကလဲၤလၢခရံာ်အအိၣ်ဧါ, မ့ၢ်န့ၣ်န့ၣ် ယကပာ်ထီၣ်ကွံာ်ယကဘီ. အဃိဒီးနမ့ၢ်အဲၣ်ဒိးဟးလၢထံဖီခိၣ် လဲၤလၢခရံာ်အအိၣ်ဒ်န့ၣ် နကဘၣ်ပာ်ထီၣ်ကွံာ်နကဘီလီၤ. Comfort zone နတၢ်သန့ၤလီၤန့ၣ်လီၤ. စီၤပ့းတရူးမၤ decision, okay, ကဘီန့ၣ်လီၤဘျၢၣ်သ့လီၤ. ကစၢ်ယွၤအကလုၢ်ကထါန့ၣ် ဟးဂီၤတသ့ဘၣ်. ကဘီန့ၣ်န့ၣ် လီၤဘျၢၣ်သ့လီၤ. ကစၢ်ယွၤအကလုၢ်ကထါန့ၣ် တကဒံကဒါဘၣ်. အဃိဒီး အဝဲထံၣ်တၢ်ဂၢၢ်တၢ်ကျၢၤလၢကစၢ်ယ့ၣ်ၡူးခရံာ်အိၣ်ဒီးယူၢ်လီၤလၢကဘီတဘျီဃီလီၤ. ဒီးဟးဝဲလၢထံဖီခိၣ်. Wow, wow, wow. ပှၤလၢဟးလၢထံဖီခိၣ် မ့ၢ်စီၤပ့းတရူး, တမ့ၢ်လၢအတၢ်စိတၢ်ကမီၤဘၣ်. မ့မ့ၢ်တခီ ဖဲမုၢ်ကယွၤ ကစၢ်ယ့ၣ်ၡူးခရံာ်နဲၣ်လီၤဃာ်အီၤ, ကစၢ်ယ့ၣ်ၡူးခရံာ်အတၢ်ကတိၤတၢ်မၤလိာ်ဟဲပာ်စၢၤလၢတၢ်ကတိၤလၢမ့ၢ် ဟဲဃီၤ, the power of ဟဲဃီၤန့ၣ်န့ၣ် ဒါလီၤန့ၢ်အီၤကျဲ, ဒီးအဝဲလၢတၢ်နာ် ပာ်ထီၣ်ကွံာ်အ comfort zone ဒီးစံၣ်လီၤဝဲဒၣ်လၢကဘီပူၤ, ဒီးဟးဝဲဒၣ်လၢထံဖီခိၣ်လီၤ. ဒီးအတၢ်တိာ်န့ၣ်မ့ၢ်ဒၣ်လၢကလဲၤလၢကစၢ်ယ့ၣ်ၡူးခရံာ်လီၤ. အ purpose န့ၣ် very clear. ဒီးပှၤလၢကလဲၤလၢကစၢ်ယ့ၣ်ၡူးခရံာ် ပှၤလၢကအိၣ်ဒီးကစၢ်ယ့ၣ်ၡူးခရံာ်န့ၣ် ကဟးဘၣ်လၢထံဖီခိၣ်နၤ တၢ်ဝဲန့ၣ်လီၤ. အဃိဒီးစီၤပ့းတရူးအိၣ်ဝဲဒၣ်လၢထံဖီခိၣ်, ဟးဝဲဒၣ်လၢထံဖီခိၣ်, ဆၢထၢၣ်လၢထံဖီခိၣ်, ဒီးလဲၤတၢ်လၢထံဖီခိၣ် ဆူကစၢ်ယ့ၣ်ၡူးခရံာ်အအိၣ်လီၤ. အန့ၣ်မ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ် အ goal ဒီးပှၤခရံာ်ဖိသ့ၣ်တဖၣ်အတၢ်သန့ၤ လၢမ့ၢ်ဝဲဒၣ်ယွၤအကလုၢ်ကထါမ့ၢ်အိၣ်, ဒီးပမ့ၢ်နာ်ယွၤအကလုၢ်ကထါ, ပမ့ၢ်တဲယွၤအကလုၢ်ကထါ မူလၢပပူၤလံန့ၣ် သပှၢ်ကတၢၢ် ပကမ့ၢ်ပှၤလၢအအိၣ်လၢန့ဆၢၣ်အဖီခိၣ်လီၤ. ဆၢဖိ 30 တကတၢၢ်ဖဲန့ၣ်ဒံးဘၣ်. စီၤပ့းတရူးဟးလၢထံဖီခိၣ်ကမုာ်ဆံးအါလဲၣ်. နာ်က့ဒီး ပှၤဟီၣ်ခိၣ်ဖိန့ၣ်န့ၣ် အတဲအစၢ်အနဲၣ်အမံၤန့ၣ်အိၣ်နၤ. အဃိဒီး ဘၣ်ဆၣ်ဒီးတုၤအထံၣ်က့ၤလံဆူၣ်ဆူၣ်ကလဲာ်ဒီး သူၣ်ပျံၤသးဖုးဝဲ, ဒီးလၢာ်ဘျၢသီဝဲ, ဒီးကိးပသူထီၣ်ဒီးစံးဝဲဒၣ် ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. တၢ်ကတိၤလၢဘၣ်ဆၣ်မ့ၢ်နုာ်လီၤန့ၣ် တသ့ဂ့ၤဘၣ်နၤ. ပှၤကညီအကျိာ်န့ၣ် ကလိၤအကျိာ်စ့ၢ်ကီး but အဒိ I love you but ယအဲၣ်နၤဘၣ်ဆၣ်. တၢ်လၢတၢ်ကတိၤမ့ၢ်ဘၣ်ဆၣ်မ့ၢ်ပာ်န့ၣ် အါတက့ၢ်န့ၣ် continuation အိၣ်ထဲ negative လီၤ. အန့ၣ်တၢ်တခါလၢ grammatically မး ပမ့ၢ်မၤလိလံာ်ပပာ်သူၣ်ပာ်သးပသ့ၣ်ညါလီၤ. အဃိဒီး ယအဲၣ်ဒိးဟ့ၣ်နၤဒီး ယအဲၣ်ဒိးမၤစၢၤနၤလီၤ ဘၣ်ဆၣ် တၢ်ကတိၤဘၣ်ဆၣ်မ့ၢ်ပာ်န့ၣ်န့ၣ် လီၤပျံၤဒိၣ်မး. အခဲအံၤစ့ၢ်ကီး လံာ်စီဆှံပာ်ဖျါဝဲဒၣ်လၢဘၣ်ဆၣ်ဒီး တုၤအထံၣ်က့ၤလံဆူၣ်ဆူၣ်ကလဲာ် ခီဖျိ စီၤပ့းတရူး focus ဝဲလၢကစၢ်ယ့ၣ်ၡူးခရံာ်ဆၢထၢၣ်ဟးလၢထံဖီခိၣ်လီၤ. နာ်က့ဒီးတုၤမ့ၢ်လၢအ focus ကမၣ်ကွၢ်က့ၤဆူကပိာ်ကပၤလံန့ၣ် ထံၣ်ဝဲဒၣ်လၢကလံၤဆူၣ်ဆူၣ်လီၤ. မ့ၢ်လီၤနၤ, ပှၤခရံာ်ဖိကစၢ်အသးအိၣ်လၢပဟးလၢထံဖီခိၣ်လီၤ. နာ်က့ပမ့ၢ်တကွၢ်လၢအီၤ ဒီး ပဟးကမၣ်ကျဲလီၤ. အဃိဒီးစီၤပ့းတရူး focus ကမၣ်ဝဲဒၣ်ဝဲလီၤ, လံာ်စီဆှံတဲဝဲဒၣ်လၢ ထံၣ်ဝဲဒၣ်လၢကလံၤ, ခံခါတခါန့ၣ် တၢ်ပျံၤဟဲက့ၤနုာ်လီၤ. တုၤလၢတၢ်ပျံၤနုာ်လီၤ ခီမ့ၢ်တၢ်နာ်ဟးထီၣ်ကွံာ်, တၢ်နာ်မ့ၢ်နုာ်လီၤ တၢ်ပျံၤဟးထီၣ်. အဃိဒီးအခဲအံၤန့ၣ်မ့ၢ်လၢတၢ်ပျံၤနုာ်လီၤန့ၣ် ပာ်ဖျါလၢတၢ်နာ်ဟးထီၣ်ကွံာ်လၢအပူၤလံ. ဒီးသၢခါတခါန့ၣ် တၢ်လၢပိာ်ထွဲအခံန့ၣ် လီၤဘျၢဝဲဒၣ်လီၤ. တုၤမ့ၢ်လၢအ focus ကမၣ်န့ၣ်န့ၣ် အတၢ်နာ်ကၢ်လီၤလီၤ. အ focus ဘၣ်အခါန့ၣ် အတၢ်နာ်န့ၣ်ဆူၣ်, အတၢ်နာ်ဆူၣ်ခါဟးလၢထံဖီခိၣ်လီၤ. နာ်က့အ focus အတၢ်ထံၣ်ကမၣ်ဝံၤလီၢ်ခံန့ၣ် လံာ်စီဆှံတဲလၢတၢ်နာ်ဟးထီၣ်ဝံၤ တၢ်ပျံၤနုာ်လီၤ, တၢ်ပျံၤနုာ်လီၤဝံၤန့ၣ် တၢ်လီၤဘျၢအိၣ်ဒၣ်ဖဲန့ၣ်လီၤ. နာ်က့ဒီးစီၤပ့းတရူးန့ၣ် တုၤလၢလီၤဘျၢဝံၤန့ၣ် လံာ်စီဆှံတတဲဝဲဒၣ်လၢအဝဲပိာ်ထံဘၣ်. နီၢ်နီၢ်န့ၣ် အဝဲပှၤပိာ်ထံဖိလီၤ. သ့ၣ်ညါထံအဒိၣ်အယိာ်, သ့ၣ်ညါကလံၤလပီ, ဒီးသ့ၣ်ညါတၢ်လၢဟးထီၣ်ဝဲအလီၢ်, ဒီးကဘၣ်က့ၤဝဲဖဲလဲၣ်သ့ၣ်ညါဝဲလီၤ. နာ်က့ဒီးဖဲယထံၣ်ဝဲဒၣ်တမံၤန့ၣ်န့ၣ် တဆဲးပိာ်ထံဆူကစၢ်ယ့ၣ်ၡူးခရံာ်ဘၣ်, တဟဲက့ၤပိာ်ဒၣ်က့ၤထံလၢအလီၢ်ခံလၢကဘီအိၣ်ဘၣ်. မ့မ့ၢ်တခီန့ၣ် ဖဲအအိၣ်လီၢ်န့ၣ် လံာ်စီဆှံတဲလၢမနုၤလဲၣ်, ကိးပသူထီၣ်လီၤ. ကစၢ်ဧၢ, ခီပညီဖုမုၢ်ဂၤသူဝဲဒၣ်ကစၢ်ဧၢ မ့မ့ၢ်နၤဒီးပျဲယလဲၤလၢထံဖီခိၣ်, အခဲအံၤစ့ၢ်ကီးသူကဒီးတၢ်ကတိၤလၢကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. ကစၢ်ဧၢတဖျၢၣ် ခီပညီန့ၣ် တုၤမ့ၢ်လၢအဝဲလီၤဘျၢလံန့ၣ်န့ၣ် လၢတၢ်ပီၢ်ယၢ်ကိးပသူထီၣ်, ဒီးဟဲက့ၤဆူကစၢ်ယ့ၣ်ၡူးခရံာ်လၢတၢ်နာ်ဝံၤဒီးပျဲကစၢ်ယ့ၣ်ၡူးခရံာ်အုၣ်က့ၤခီၣ်က့ၤအီၤလီၤ. ပိာ်ထံသ့ဒၣ်. နာ်က့စီၤပ့းတရူး အတသန့ၤသးလၢအတၢ်လဲၤခီဖျိ, တသန့ၤသးလၢ experience, တသန့ၤသးလၢအ degree, တသန့ၤသးလၢအ career လၢအိၣ်ဒီးအီၤဘၣ်, တသန့ၤသးစ့ၢ်ကီးလၢအ talents, အ skills လၢပိာ်ထံသ့ဘၣ်. တသန့ၤအသးလၢအတၢ်လဲၤခီဖျိလၢမၤတ့ၢ်ဃာ်တၢ်ဒိၣ်ထီၣ်ဘၣ်လၢပီၣ်လဲၣ်နံၤ, မၤအီၣ်ညၣ်လၢအီၣ်သးသမူလၢညၣ်, သ့ၣ်ညါပီၣ်လဲၣ်တၢ်အိၣ်သးနာ်က့ တသန့ၤသးလၢအတၢ်သ့ၣ်ညါလၢၤဘၣ်. မ့မ့ၢ်တခီန့ၣ် ကိးပသူအသးန့ၣ် repent, ဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်, ဒီးကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. လီၤအဲၣ်ဒိၣ်မးလီၤ. အဖီခိၣ်သၢထံၣ်န့ၣ်န့ၣ် အဝဲပှဲၤဒီးတၢ်ပျံၤတၢ်ဖုးအလီၤဘျၢလီၤ. အဖီလာ်သၢထံၣ်န့ၣ် ဟဲက့ၤကဒါက့ၤဆူကစၢ်ယ့ၣ်ၡူးခရံာ်လၢတၢ်ပီၢ်ယၢ် လၢဟဲက့ၤဃ့က့ၤကစၢ်အတၢ်အုၣ်က့ၤခီၣ်က့ၤအီၤလီၤ. တၢ်ဝဲန့ၣ်လီၤအဲၣ်ဒိၣ်မး. ခီပညီသ့ၣ်ညါအတၢ်ကမၣ် တ ကြိုးစား ဝဲဒၣ်ဘၣ်, တ ဖြေရှင်း ဝဲလၢအဂံၢ်ဘါဘၣ်, ဒီးတသန့ၤအသးလၢအတၢ်ကူၣ်တၢ်ဆး မ့မ့ၢ်တခီ, လၢတၢ်ပီၢ်ယၢ်ဟဲက့ၤကဒါက့ၤဆူကစၢ်အအိၣ် ခံဘျီတဝီကစၢ်ဧၢ, ဖဲမုၢ်ကကစၢ်ဧၢ, မၤလိာ်ယၤ, အခဲအံၤကစၢ်ဧၢ အုၣ်က့ၤခီၣ်က့ၤယၤ. Wow, အန့ၣ်မ့ၢ်စီၤပ့းတရူးအတၢ်အိၣ်မူလၢလီၤအဲၣ်လီၤကွံဒိၣ်မးန့ၣ်လီၤ. မ့ၢ်လီၤ, ပဝဲအနဲၣ်မံၤအတဲာ်ကၢ်ဒုးကအိၣ်လီၤ. တၢ်အနဲၣ်မံၤအတဲာ်ကၢ်သ့ၣ်တဖၣ်မ့ၢ်န့ဆၢၣ်လီၤ. ဘၣ်မနုၤလဲၣ် ပအိၣ်လၢဟီၣ်ခိၣ်လၢအလီၤကမၣ်တဘ့ၣ်န့ၣ် တၢ်ရဲၣ်န့ၣ်အိၣ်လီၤ. နာ်က့ဒီးအဝဲပအိၣ်လၢန့ဆၢၣ်အဖီခိၣ်လီၤ. ဘၣ်မနုၤလဲၣ် ပမ့ၢ်ယွၤအဖိ, ပဘၣ်တၢ်ပှ့ၤက့ၤပှၤလၢခရံာ်အသွံၣ်အညၣ်လီၤကလဲလၢပဂီၢ်လၢာ်လံ, ဒီးပကဲထီၣ်ယွၤအဖိလံ. ဒီးပမ့ၢ်ပှၤလၢအဘၣ်ထွဲဒီးအီၤလံ. ဒ်အဝဲအိၣ်လၢန့ဆၢၣ်အဖီခိၣ်အသိးန့ၣ် သးအိၣ်လၢပကအိၣ်လၢန့ဆၢၣ်လီၤ. ပမ့ၢ်လီၤဘျၢပကဘၣ်ဟဲက့ၤဆူအအိၣ်လီၤ. တလိၣ်ကျဲးစၢးဘၣ်. မ့ၢ်တခီန့ၣ် လၢတၢ်ပီၢ်ယၢ် ကိးသတြီထီၣ် မုၢ်လၢ်တၢ်လၢအီၤန့ၣ်လီၤ. 31. ဒီးယ့ၣ်ၡူးယူာ်ဃီၤစုဒီးဟံးထီၣ်က့ၤအီၤတကီၢ်ခါ, ဒီးစံးဝဲဒၣ်, ပှၤနၤဒၣ်စရၣ်ဧၢ, ဘၣ်မနုၤလၢနသးဒ့ဒီလဲၣ်. အန့ၣ်မ့ၢ်ဝဲဒၣ်ပကိးလၢ ကစၢ်ယ့ၣ်ၡူးခရံာ် စီၤပ့းတရူး, နဟဲလၢယအိၣ်, ခီဖျိလၢနတကွၢ်ယၤအဃိ နလီၤတဲာ်န့ၣ်န့ၣ် ဘၣ်လံ, နကြၢးလံ, ယထုးဒီးနၤတကဲဘၣ်. ကစၢ်ယ့ၣ်ၡူးခရံာ်တတဲဘၣ်. ကစၢ်ယ့ၣ်ၡူးခရံာ်တလဲၤယီၢ်တံၢ်ပှၤလၢအလီၤဃံၤတဂၤဘၣ်. ကစၢ်ယ့ၣ်ၡူးခရံာ်တလဲၤထုးပှၤလၢအလီၤဃံၤတဂၤဘၣ်. မ့မ့ၢ်တခီန့ၣ် ကစၢ်ယ့ၣ်ၡူးခရံာ်ယူာ်ဃီၤအစုလီၤ. စီၤပ့းတရူးယူာ်ဃီၤအစု, ကစၢ်ယ့ၣ်ၡူးခရံာ်ယူာ်လီၤအစု, ဒီးဖဲန့ၣ်န့ၣ် စုခံခီဘၣ်သဂၢၢ်က့ၤအသးန့ၣ် ကစၢ်ယ့ၣ်ၡူးခရံာ်န့ၣ်မၤတၢ်မနုၤလဲၣ်. ယူာ်ဃီၤစု, ခီပညီဟ့ၣ်က့ၤအီၤတၢ်မုၢ်လၢ်, ဟ့ၣ်က့ၤအီၤ second chance, ဟ့ၣ်က့ၤအီၤ second repent, ဒီးကစၢ်ယ့ၣ်ၡူးခရံာ်ဟံးထီၣ်က့ၤအီၤတကီၢ်, ခီပညီကစၢ်ယ့ၣ်ၡူးခရံာ်ပျၢ်အတၢ်ဒဲးဘး, ကစၢ်ယ့ၣ်ၡူးခရံာ်ပျၢ်အတၢ်ဂံၢ်စၢ်ဘါစၢ်, ကစၢ်ယ့ၣ်ၡူးခရံာ်ဟ့ၣ်က့ၤအီၤတၢ်ခွဲးတၢ်ယာ်လၢ second time လၢကဆၢထၢၣ်ဃုာ်ဒီးအီၤလၢထံဖီခိၣ်, ကစၢ်ယ့ၣ်ၡူးခရံာ်ဟ့ၣ်အီၤ second time, second chance လၢကအိၣ်ဘၣ်လၢန့ဆၢၣ်ဖီခိၣ်ဃုာ်ဒီးအီၤ ဒီးကစၢ်ယ့ၣ်ၡူးခရံာ်ဟ့ၣ်ဂံၢ်ဘါက့ၤအီၤလၢ ပှၤနၤတၢ်စှၤဧၢ, ခီပညီန့ၣ် ကစၢ်ယ့ၣ်ၡူးခရံာ်ကတၢနုာ်က့ၤအီၤတၢ်နာ်လၢအပူၤနၤ, ကစၢ်ယ့ၣ်ၡူးခရံာ်မၤလီၤမၢ်ကွံာ်အတၢ်ပျံၤလၢအပူၤ, ကစၢ်ယ့ၣ်ၡူးခရံာ်က့ၤမၤပှဲၤအီၤလၢတၢ်နာ်, ဒီးကစၢ်ယ့ၣ်ၡူးခရံာ်တဲလၢဘၣ်မနုၤနသးဒ့ဒီလဲၣ်, အမ့ၢ်ဝဲ confirm တၢ်ကတိၤမုာ်မၤမုာ်က့ၤစီၤပ့းတရူးလီၤ. ပထံၣ်ဘၣ်လၢဖိသဒါအပူၤန့ၣ် ဟဲက့ၤန့ၣ် အပၢ်န့ၣ်တမၤဆါဘၣ်, အပၢ်တူၢ်လိာ်အီၤ, အပၢ်ဟ့ၣ်က့ၤအီၤဖိလီၢ်ခံဝီတဝီ, ဒီးတၢ်ကူဒုးသိးအီၤတၢ်စိတၢ်ကမီၤ. ဒ်သိးန့ၣ် ခဲအံၤစ့ၢ်ကီးန့ၣ် ကစၢ်ယ့ၣ်ၡူးခရံာ်မၤတၢ်ဝဲအံၤလီၤ. စီၤပ့းတရူးလီၤဘျၢလံနၤ, နကစၢ်ယ့ၣ်ၡူးခရံာ်တလဲၤကမၣ်အီၤဘၣ်, တလဲၤကပာ်အီၤဘၣ်, တညိကွံာ်အီၤဘၣ်မ့ၢ်န့ၣ် ထုးထီၣ်ကွံာ်အီၤ, မၤမုာ်က့ၤအီၤ, မၤပှဲၤက့ၤအီၤလၢတၢ်နာ်အသီတဝီန့ၣ်လီၤ. အန့ၣ်မ့ၢ်ဝဲဒၣ် ပကစၢ်လၢပဘါအီၤတဂၤအန့ဆၢၣ်န့ၣ်လီၤ. 12, ဒီးသုထီၣ်ဘၣ်ဝဲလၢကဘီပူၤဒီး ကလံၤတုာ်ဝဲလီၤ. ယအဲၣ်ဒိးလၢနက့ၤ နမ့ၢ်က့ၤဖးဖဲ 24 န့ၣ်န့ၣ်, ဖဲကစၢ်ယ့ၣ်ၡူးခရံာ်တအိၣ်ဒီးအပျဲၢ်အဘီၣ်န့ၣ်, ကလံၤဟဲ, လပီဒိ, တၢ်ခံးသူ, ဒီးကလံၤတလိၤဘၣ်, ဒီးအီမူၤသ့ၣ်န့ၣ် အိၣ်ဝဲဒၣ်လၢပီၣ်လဲၣ်အသးကံၢ်ပူၤလီၤ. အပျဲၢ်အဘီၣ်သ့ၣ်တဖၣ်န့ၣ် ဖဲခရံာ်တအိၣ်ဒီးအီၤအခါန့ၣ်န့ၣ် အတၢ်အိၣ်မူန့ၣ်န့ၣ် အိၣ်လၢပီၣ်လဲၣ်သးကံၢ်ပူၤ, အိၣ်ဝဲဒၣ်လၢတၢ်ခံးသူကလံၤတလိၤလၢအဂီၢ်ဘၣ်. နကတုၤမ့ၢ်လဲၣ် ခဲကစၢ်ယ့ၣ်ၡူးခရံာ်ဟဲက့ၤနုာ်လၢကဘီပူၤ ကလံၤတုာ်ဝဲလီၤ. Wow, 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 wow. အန့ၣ်မ့ၢ်တၢ်လီၤလးလီၤ. ခရံာ်တအိၣ်လၢအခါန့ၣ် ကဘီန့ၣ်ဂၢၢ်တန့ၢ်ဘၣ်. ဟူးဝါဆဲစိ, နကတုၤမ့ၢ်လၢခရံာ်နုာ်လၢကဘီပူၤတဘျီဃီန့ၣ်န့ၣ်, အကဘီတဘ့ၣ်န့ၣ် အိၣ်ဂၢၢ်အိၣ်ကျၢၤ, ဒီးကလံၤလၢအမၤဟူးဝါသ့ၣ်တဖၣ်ခဲလၢာ်ခဲဆ့န့ၣ်န့ၣ် အိၣ်ဂၢၢ်စ့ၢ်ကီးဒၣ်လီၤ. Wow, ကစၢ်ယ့ၣ်ၡူးခရံာ်မ့ၢ်အိၣ်လၢပတၢ်အိၣ်မူ, ပတၢ်အိၣ်မူမ့ၢ်ကဘီခရံာ်မ့ၢ်အိၣ်လၢပပူၤန့ၣ်, တၢ်မနုၤမးမၤဟူးမၤဝါဘၣ်တန့ၢ်လၢၤဘၣ်. ဘၣ်မနုၤလဲၣ် ခရံာ်ကထိန်းန့ၢ်ပှၤ, က control န့ၢ်ပှၤ, ကဒီသဒၢန့ၢ်ပှၤ ခဲလၢာ်ခဲဆ့လီၤ. အလီၢ်အဲၣ်ဒိၣ်မး, နမ့ၢ်က့ၤဖးဝဲဒၣ် 24 န့ၣ်န့ၣ် အပျဲၢ်ဘီၣ်သ့ၣ်တဖၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. တုၤလၢခရံာ်နုာ်လၢကဘီပူၤန့ၣ်န့ၣ်, တၢ်ဘၣ်ယိၣ်ဘၣ်ဘီဟးထီၣ်, ကလံၤလပီဒီးအိၣ်ဘှီၣ်, ဒီးဖမုၢ်ကတၢ်ခံးသူအီၤဒီးကတၢၢ်မုၢ်ကဝါထီၣ်သီသီဖိ, ကမုာ်ဆံးအါလဲၣ်. 13, ဒီးပှၤအိၣ်လၢကဘီပူၤတဖၣ်န့ၣ် ဟဲဃီၤဘူၣ်ထီၣ်ဘါထီၣ်အီၤ, ဒီးစံးဝဲဒၣ်, နဲဒၣ်အံၤနမ့ၢ်မးယွၤအဖိခွါနီၢ်နီၢ်လီၤ. အဃိဒီးပှၤအိၣ်လၢကဘီပူၤစံးန့ၣ် အပျဲၢ်အဘီၣ်ခဲလၢာ်ခဲဆ့ 11 ဂၤ, ဘၣ်စီၤပ့းတရူးအိၣ်ဒီးအီၤလၢတၢ်ချၢ, ပှၤ 11 ဂၤ, ဒီးပာ်ဃုာ်လၢစီၤပ့းတရူးအပျဲၢ်အဘီၣ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်ဟဲက့ၤဃုအီၤသကိးလီၤ. ဒီးအပျဲၢ်အဘီၣ်ပထံၣ်ဘၣ်လၢ တုၤမ့ၢ်လၢသ့ၣ်ညါတၢ်မ့ၢ်တၢ်တီနီၢ်နီၢ် အီၤယကစၢ်လီၤန့ၣ်န့ၣ်, အမ့ၢ်သ့ၣ်ဟဲဃီၤဆူကစၢ်ခီၣ်ထံးအိၣ်, ဘူၣ်ထီၣ်ဘါထီၣ်အီၤ, ဒီးစံးဝဲဒၣ်နဲဒၣ်အံၤ, နမ့ၢ်ခီပညီအၢၣ်လီၤဒၣ်လၢကစၢ်ယ့ၣ်ၡူးခရံာ်မ့ၢ်ယွၤအဖိခွါနီၢ်နီၢ်လီၤ. အဃိဒီးဖဲအံၤလီၤ. တုၤမ့ၢ်လၢပမ့ၢ်အိၣ်ယံၤဒီးကစၢ်ယ့ၣ်ၡူးခရံာ် ပကွၢ်နီၣ်တဘၣ်ဘၣ်. ပမ့ၢ်ပျဲနုာ်က့ၤကစၢ်ယ့ၣ်ၡူးခရံာ်လၢပကဘီပူၤန့ၣ် ပကသ့ၣ်ညါဘၣ်က့ၤ, ပကဘူၣ်ထီၣ်ဘါထီၣ်ဘၣ်အီၤ, ပကဟဲဘၣ်လၢအခီၣ်ထံး, ပကကတိၤဘၣ်တၢ်ဒီးအီၤ, ဒီးပကသ့ၣ်ညါအတၢ်မ့ၢ်တၢ်တီနီၢ်နီၢ်လီၤ. အဃိဒီး application လၢပတၢ်အိၣ်မူပူၤ, တၢ်တမံၤတၢ်လၢပကဘၣ်အိၣ်န့ၣ်မ့ၢ်ဒၣ်ကစၢ်အကလုၢ်ကထါလီၤ. ယွၤအကလုၢ်ကထါ လၢလံာ်စီဆှံပူၤကဘၣ်မူလၢပပူၤန့ၣ်, ယွၤစီၤပ့းတရူးဟးလၢထံဖီကွဲးန့ၣ် ခီဖျိလၢပျဲကစၢ်မၤလိာ်တၢ်လၢညါလီၤ. အဃိဒီးန့ၣ်မ့ၢ်ဒၣ် the word ကစၢ်ယွၤအကလုၢ်ကထါဟဲဆိန့ၣ်လီၤ. ခံခါတခါ, စီၤပ့းတရူးဟးလၢထံဖီကွဲးန့ၣ် အဝဲ မ့ၢ်လၢဟးထီၣ်ကွံာ်လၢကဘီပူၤလီၤ. အဃိဒီးနမ့ၢ်အဲၣ်ဒိးဟးလၢထံဖီကွဲးန့ၣ် ဘၣ်ပာ်ထီၣ်ကွံာ်နကဘီန့ၣ်ဒၣ်ဝဲလီၤ. အဝဲညိကွံာ်ဝဲဒၣ်တၢ်တစိၢ်တလီၢ်လၢကအိၣ်ဒီးတၢ်လီၤထူလီၤယိာ်န့ၣ်လီၤ. အဃိဒီးပညိကွံာ်တၢ်တစိၢ်တလီၢ် မ့တမ့ၢ်န့ၣ် ပမ့ၢ်စဲဘူးဒီးတၢ်တစိၢ်တလီၢ်ဒီး ပကယံၤဒီးတၢ်လီၤထူလီၤယိာ်လီၤ. ထံၣ်ဘၣ်လၢစီၤပ့းတရူးဟ့ၣ်ပှၤ life lesson ခံခါတခါန့ၣ်န့ၣ် အဝဲဟးထီၣ်ကွံာ်လၢအကဘီပူၤလီၤ. သၢခါတခါ, ကွၢ်ဃီၤတၢ်, ကွၢ်ဃီၤလိၤလိၤဆူကစၢ်အအိၣ်. စီၤပ့းတရူးဟးလၢထံဖီခိၣ်တၢတမံၤအိၣ်ဒီးကစၢ်အကလုၢ်ကထါ, ခံခါတခါပာ်ထီၣ်ကွံာ်အ comfort zone န့ၣ်, သၢခါတခါန့ၣ် focus ကွၢ်ဃီၤတၢ်လိၤလိၤဆူကစၢ်ယ့ၣ်ၡူးခရံာ်အအိၣ်အဃိသတးဒီး ဟးလၢထံဖီခိၣ်လီၤ. ဒီးကစၢ်ယ့ၣ်ၡူးခရံာ်အသးအိၣ်လၢပခးလၢပထံဖီခိၣ်လီၤ. တၢတမံၤ, ယွၤအကလုၢ်ကထါ ကဘၣ်မူနၤ, ကဘၣ်မ့ၢ်ကျဲနၤ, ဒီးပဘၣ်နာ်အီၤကိးထံၣ်ဒဲးနၤ. ယသနာ်လၢ ပၢ်သရၣ်ဒိၣ်ကတၢၢ်အီနိညိၣ်တဲဝဲဒၣ်လၢ ပှၤမ့ၢ်လံာ်စီဆှံမ့ၢ်ကွဲးလၢ စီၤယိၤနါယူၢ်လီၤညၣ်ဖးဒိၣ်သးကနာ်လီၤ. အန့ၣ်လီၤ ပကိးလၢတၢ်နာ်လၢကစၢ်အကလုၢ်ကထါပူၤ ဒ်သိးန့ၣ်န့ၣ် ပကဘၣ်နာ်ယွၤအကလုၢ်ကထါ, ဘၣ်ဆၣ်ကစၢ်ယွၤအိၣ်ဒီး promise နၤ ပျံၤတၢ်တဂ့ၤန့ၣ်န့ၣ် အိၣ်ဝဲဒၣ် 365 ဘျီလၢ 365 သီအဂီၢ်လီၤ. ဘၣ်ယုၢ်တၢ်တဂ့ၤ ကစၢ်ယ့ၣ်ၡူးခရံာ်တဲဝဲဒၣ် 7 ဘျီလၢ 7 သီအဂီၢ်လီၤ. မ့ၢ်ကိးနံၤဒဲးပအိၣ်ဒီးကစၢ်ယွၤအ promise လီၤ. ပကဘၣ်လဲၤတၢ်လၢ promise ဝဲန့ၣ်အလိၤလီၤ. ခံခါတခါပအဲၣ်ဒိးဒိးန့ၢ်ဘၣ်, ပအဲၣ်ဒိးဟးလၢန့ဆၢၣ်အဖီခိၣ်လီၤ. ပကဘၣ်ညိကွံာ်တၢ်တစိၢ်တလီၢ် ပကဘီပူၤလီၤ. ပ comfort zone ပကဘၣ်ညိကွံာ်ကဘၣ်န့ၣ်လီၤ. ကစၢ်ယ့ၣ်ၡူးခရံာ်တဲလၢပှၤမ့ၢ်အဲၣ်ဒိးပိာ်ယခံန့ၣ် ညိကွံာ်သးကဘၣ်န့ၣ်လီၤ. ဒီးအန့ၣ်န့ၣ်မ့ၢ်ဝဲဒၣ်ပပာ်ထီၣ်ကွံာ်ပ comfort zone လီၤ. ပပှၤလံာ်စီဆှံကၠိတနီၤမူန့ၣ် ပသုးကီၢ်တဲဝဲဒၣ်မ့ၢ်မး ဟဲထီၣ်ကၠိ အိၣ်ဒၣ်တၢ်မိၣ်မၢသးလီၤ. တမ့ၢ်လၢအသးစူၤဘၣ်. ခီပညီပာ်ထီၣ်ကွံာ် comfort zone တန့ၢ်ဘၣ်. ဒီးနာ်က့ဒီးတနီၤမူဒီးမၤလိမၤလိဒီး ကဲထီၣ်က့ၤပှၤဖးဒိၣ်သ့, တနီၤမူဒီးတၢ်လၢခီၣ်ထံး တပာ်ထီၣ်ကွံာ် comfort zone ဒီး ဘၣ်အိၣ်တီၢ်လၢတဖုတဘၣ်သ့. ခီပညီန့ၣ် ပမၤလိန့ၢ်ဝဲဒၣ်လၢ မ့ၢ်လၢပပာ်ထီၣ်ကွံာ်ပ comfort zone မ့ၢ်တန့ၢ်ဒီး ပဟးလၢထံဖီခိၣ်တန့ၢ်ဘၣ်. သၢမံၤတမံၤ, စီၤပ့းတရူးကွၢ်ဃီၤတၢ်လိၤလိၤခရံာ်အအိၣ်လီၤ. ဒီးဖဲပကွၢ်လိၤလိၤလၢခရံာ်အအိၣ်န့ၣ် ပတဘၣ်သးဒ့ဒီဘၣ်, ပတဘၣ် focus လၢပကပိာ်ပကပၤဘၣ်. Focus မ့ၢ်ကမၣ်န့ၣ် ပတၢ်ကွၢ်မ့ၢ်ကမၣ် ပတၢ်လဲၤကျဲကမၣ်လီၤ. တၢ်လဲၤကျဲမ့ၢ်ကမၣ် ဆှၢပှၤဆူတၢ်ဟးဂူာ်ဟးဂီၤလီၤ. ဒီးတဂီၤညါအံၤ မ့ၢ်ဝဲဒၣ်လံာ်စီဆှံအဆၢလၢယမၤလိန့ၣ် ဒီးကဲထီၣ်က့ၤတၢ်ဂံၢ်တၢ်ဘါဒီးယဟ့ၣ်ခီယနီၢ်လီၤ. ဒီးလၢပဝဲလၢပမၤလိတဂီၤညါအံၤတဟါညါအံၤစ့ၢ်ကီး ယအဲၣ်ဒိးလၢနဟံးတၢ်ဆၢကတီၢ် လၢန share ဝဲဒၣ် နတၢ်လဲၤခီဖျိန thought မ့ၢ်ဂ့ၤ, လၢပကဒိးထီၣ်သကိးလၢကစၢ်ယွၤအပူၤတက့ၢ်. မ်ယွၤဆိၣ်ဂ့ၤကလုၢ်ကထါဆိၣ်ဂ့ၤပှၤကိးဒံးနၤဒဲးတက့ၢ်. တၢ်ဘျုး.